Hello ကိးဂၤဒဲး, တဟါအံၤဒုးပတိၢ်လိာ်ဒီးသးဒီး Karen Library YouTube channel လံနီၤ. တဟါညါအံၤန့ၣ် ကဟဲတဲကန့ၢ်သုဘၣ်ဃးလၢ စီၤပၤက့စ့အတၢ်လဲၤလၢခံကတၢၢ်အကူးနီၣ်ဂံၢ်ခံနီၤ, နီၣ်ဂံၢ်ခံတကူးဃီန့ၣ် တဲဝဲအခိၣ်တီန့ၣ် တၢ်အုးစီၤပၤဖးဂီၤ ဂဲၤဆၢထၢၣ်က့ၤလၢ တၢ်သွၣ်ခိၣ်အဖီလာ်မ့ၢ်နီၤ. အဃိန့ၣ် တၢ်တဲတကုာ်ဒီးကမၤသးဒ်လဲၣ်ဒ်လဲၣ်န့ၣ် ပတမၤယံာ်မၤနီၢ်လိာ်ပသးဘၣ်. ဒ်ညီနုၢ်အသိးဒီး ပှၤလၢမ့ၢ်ဟဲကနၣ်တၢ်အသီအသီမိၢ်ဒီး တဘၣ်သးပ့ၤနီၣ်ဟ့ၣ်ဂံၢ်ဘါပှၤလၢ subscribe ဒီး like ဒီး comment န့ၢ်ပှၤတဂ့ၤနီၤ. တမံၤတမံၤဒ်ဒီး ပကလဲၤလၢတၢ်တဲလီၤ. တၢ်တဲဝဲလၢ စီၤပၤဖးဒိၣ်န့ၣ်နီၤ ဒ်အကလုၢ်လီၤဝဲအသိးန့ၣ် စီၤပၤက့စ့အီၤဒုးမ့ၢ်စီၤပၤလၢမုၢ်နုာ်တကပၤဒီးစီၤပၤဖိလီၤ တဲဒ်မ့ၢ်နီၤ. ဒ်စီၤပၤဖးဒိၣ်မၢအီၤအသိးဒီး အီၣ်လဲၢ်ထီၣ်ဝဲထံ အီၣ်လဲၢ်ထီၣ်ဝဲကီၢ် ဒီးလဲၤဝဲတၢ်လဲၤတဆီတဆီ ဘၣ်ဆၣ်ဒီးသုးမုၢ်သံၣ်ဘိသ့ၣ်တဖၣ်ဒုးသံဝဲဖးအါလံ လၢက့စ့တပၤန့ၣ် အိၣ်တ့ၢ်က့ၤလီၤသုးဖိတကထိခိၣ်ခံဂၤသၢဂၤ ဖုသးပှၢ်ဝါခိၣ်တဂၤဒီး တၢ်ဖးဒိၣ်ဖးဆူၣ်ဖးကိၤနီၤ ဖဲအနၢ်ကုဖးလဲၢ် ဒီးမဲာ်ချံအိၣ်သၢဖျၢၣ်ခံဒုန့ၣ် ဒီးစီၤပၤက့စ့န့ၣ်လီၤ. မ့ၢ်ဘၣ်ဃးလၢ စီၤပၤဖိကိးလၢယဲၢ်လၢမုၢ်ထီၣ်တကပၤန့ၣ်န့ၣ်နီၤ စးထီၣ်ဖဲဘိးဘၣ်ရၤလီၤဝဲလံာ်လၢ ကဒုးဝဲဒၣ်ဒီးစီၤပၤဖးဒိၣ်လီၤ. တဘျီန့ၣ်န့ၣ်နီၤ ပှၤသူၣ်လီၤပလိာ်သးလီၤပလိာ်ဒီးဝဲဒုး အိၣ်ညီဒီဝးဃၣ်ဃၣ်ညါနီၤ တဲဒၣ်အပိၢ်န့ၣ်နီၤ ထံဖိကီၢ်ဖိဒီးစီၤပၤနာ်က့ ပှၤအဲၣ်အီၤအိၣ် ပှၤတအဲၣ်အီၤအိၣ်လီၤ. ဒီးတၢ်တဲဒၣ်လၢ ဘၣ်ဃးလၢ မုၢ်ကလံၤစိးဒီးကလံၤထံးစီၤပၤစ့ၢ်ကီးန့ၣ်နီၤ အခ့အပှၤတနီၤဒီးစီၤပၤခိၣ်နၢ်တနီၤန့ၣ် ကတိစၢၤမၤစၢၤဝဲဒၣ်ယဲၢ်လၢကတၢ်ဒုးလီၤပှီၢ်က့ၤစီၤပၤဒိၣ်လီၤ. လၢခံဒီးအဝဲသ့ၣ်အိၣ်ဖှိၣ်သကိးဒီးသးလီၤပလိာ်က့ၤဝဲကန့ၣ်တဲဝဲ ဒီးလၢစီၤပၤဖးဒိၣ်န့ၣ်နီၤ တၢ်ကိၢ်တၢ်ဂီၤတအိၣ်ဘၣ်. တၢ်တဲဒၣ်မ့ၢ်ဂ့ၤဒ်လဲၣ် ဘၣ်ဃးလၢတၢ်ဒုးဒီးလၢညါကၢၤဒီး ဒုးဒၣ်မံၤဟူသၣ်ဟူတဖျၢၣ်က့ၤလီၤ စီၤပၤဖးဒိၣ်န့ၣ်မ့ၢ်နီၤ. ပကတဲန့ၣ်မးလၢ စီၤပၤဖးဒိၣ်န့ၣ် နီၢ်ကစၢ်ဒၣ်ဝဲန့ၣ် တၢ်လီၢ်တၢ်ကျဲလၢ စီၤပၤယဲၢ်အနီတမံၤအအိၣ်ဝဲလၢညါကဟ့ၣ်လီၤဝဲမးန့ၣ် လၢညါအဝဲကစၢ်ဒုးန့ၣ်လီၤမ့ၢ်နီၤ. စီၤပၤဖးဒိၣ်န့ၣ်နီၤ ဖဲဧါတဖဲဧါန့ၣ်မ့ၢ်နီၤ အပျဲလၢအခီၣ်ထံးလၢ ပၢၤသးသမူမးန့ၣ် ဖျိထီၣ်ဝဲတၢ်ကျီနးတၢ်သ့သဲတၢ်ထိတၢ်ခးလၢစုပူၤလီၤ. အပျဲၢ်စ့ၢ်န့ၣ်တဂၤတဂၤန့ၣ် တဲဝဲဖဲဧါတဖဲဧါန့ၣ်မ့ၢ်နီၤ ဆူၣ်ဧါတဆူၣ်ဧါန့ၣ် သုးကျိၤဒီဘိသုးဒီ Legions ခီပညီန့ၣ် ပှၤသုးဖိခံကထိဘျဲၣ်ဘျဲၣ်န့ၣ် မၤဝဲတဂၤန့ၣ်လီၤနီၤ စီၤပၤလၢအခီၣ်စီၤပၤသးသမူစ့ၢ်န့ၣ် ဖဲန့ၣ်န့ၣ် မ့မ့ၢ်လၢယဲၢ်တပၤဒုးတၢ်ရဲၣ်တၢ်ကျဲၤအိၣ်ဝဲအသိးဒီးရဲၣ်ကျဲၤဝဲမၤဝဲလီၤ. ဟဲထီၣ်ဒီးကသံၣ် ဟဲထီၣ်ဒီးကဆီနၤဧၢ တဲဒၣ်ပိၢ်န့ၣ် မ့ၢ်လၢစီၤပၤဖးဒိၣ်န့ၣ်နီၤ ရိခီလီၤဝဲအပှၤနၤဧၢနီၤ ရိခီလီၤဝဲသုးမုၢ်သံၣ်ဘိခိၣ်နၢ်သ့ၣ်တဖၣ်န့ၣ်နီၤ တဲဝဲဒ်လဲၣ်န့ၣ် ကဲနီၤ တၢ်ဂ့ၢ်တၢ်ကျိၤဟူထီၣ်လၢ စီၤပၤမုၢ်ထီၣ်ယဲၢ်ဒုးကဟဲဒုးသးလီၤ. ဒုးသးမ့ၢ်န့ၣ်ဒီးကပၢက့ၤသးဘီသးမုၢ်ဒီးကန့ၢ်က့ၤဝဲသးဖိမုၣ် နီၢ်သမံၤအဖိမုၣ်လၢအဂုၤအဂၤလီၤ. သုလၢသုကျါတနီၤအံၤ ကွၢ်သုမဲာ်သုနါသုတၢ်အိၣ်ထီၣ်အိၣ်လီၤန့ၣ် လီၤဂာ်လၢ သုမိၣ်သးလဲၤမၤသကိးဒီးယဲၢ်အိၣ်အဃိန့ၣ်န့ၣ် ခဲအံၤဟ့ၣ်သုတၢ်ဆၢကတီၢ် ကၠီထီၣ်သုဘိၣ်သုစှၤသုထၢၣ်သုမီၤသုဃဲၤသုဒီဒီးဟးထီၣ်ခဲအံၤ ဒီးသုဖိသုမါကိးလီၤသုသး. ဖဲန့ၣ်တဘျီန့ၣ်န့ၣ်နီၤ ပှၤမ့မ့ၢ်စီၤပၤသုးမုၢ်သံၣ်ဘိခိၣ်နၢ်သ့ၣ်တဖၣ်ဒုးအိၣ်မးဘှ့ပြ့ တၢ်ပျၢ်ဖိနၤလၢအကျါနၤဧၢနီၤ သုးခိၣ်တဘျုးဂၤယါမ့ၢ်နီၤ. ပတဲန့ၣ်မးလၢ အဝဲသ့ၣ်ကၠီထီၣ်ချံၣ်ကၠီထီၣ်နးကၠီထီၣ်ဘီ ဒီးထိလီၤအခိၣ်လၢအဟံၣ်မ့ၢ်နီၤ တဂၤလၢအခုတဂၤလၢအဟံၣ်ဒီး ဒီးကိးထီၣ်ဒီးဖိဒီးမါဒီးကဖုလီၤဒီးကထိလီၤအခိၣ်လၢ မုၢ်ထီၣ်တခီလၢစီၤပၤယဲၢ်အိၣ်လီၤ. ခီပညီန့ၣ်န့ၣ် သုးခိၣ်သုးနၢ်သ့ၣ်တဖၣ်လၢ သူၣ်လီသးကွံတၢ်ထူးတၢ်တီၤ သူၣ်လီသးကွံဝဲလီၢ်ဒိၣ်လၤထီသ့ၣ်တဖၣ်န့ၣ်မ့ၢ်နီၤ တၢ်မိၣ်လဲၤပီတကိးသးဒီး စီၤပၤဖိယဲၢ်ဒီးကဟဲက့ၤဒုးစီၤပၤဖးဒိၣ်ယဲၢ်န့ၣ်မ့ၢ်နီၤ. ဖဲအဝဲသ့ၣ်ကိးထီၣ်ဖိကိးထီၣ်မါကၠီထီၣ်ဝဲဒၣ်ထၢၣ်ဖိမီၤဖိဒီးထီၣ်ကသံၣ်ဆၢကတီၢ်လၢ ကလဲၤဟးထီၣ်က့ၤလၢစီၤပၤဖးဒိၣ်ဝ့ၢ်ချၢန့ၣ် ကိးထီၣ်လိာ်သးပှၤ စီၤပၤဖးဒိၣ်ကွၢ်လီၤဝဲဒုး သူၣ်တမုာ်သးတမုာ်က့ဘၣ်နီၤ. ပှၤတဆၢအံၤဒီးယမၤလိအီၤလၢ ယနီၢ်ကစၢ်ဒီးတုၤလၢမုၢ်တနံၤလၢပှၤပူထီၣ်ယၤမးဒီးကထီဒါက့ၤယၤ စံၣ်လီၤဝဲန့ၣ်ဒီး ဒူၣ်ဒီးထၢန့ၣ် ဒီးအပျဲၢ်ဘီၣ်ပၢ်တနီၤယဲၢ်. ဖဲန့ၣ်န့ၣ် စီၤပၤဖးဒိၣ်န့ၣ် ကျၢၤလီၤဝဲခိၣ်ကျဲနီၤ ပှၤလၢအသူၣ်လီၤပလိာ်သးလီၤပလိာ် သူၣ်တီသးတီဒီးစီၤပၤတုၤလၢသံန့ၣ် အိၣ်တနီၤယဲၢ်တဲဝဲ. ပှၤဆၢပှၤလၢဖျဲးလီၤဆီမ့ၢ်နီၤ ပညိၣ်လီၤဝဲချံၣ်န့ၣ် ခးဝဲပျၢ်ထီၣ်ဝဲချံၣ်ထံၣ်န့ၣ် လီၤဝဲဒၣ် ဆွံဆွး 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 ဆွံဆွးဒ်န့ၣ် ဘၣ်ဝဲဒၣ်ဖဲ သုးခိၣ်သုးနၢ်ဒီး ပဒိၣ်ပပှၢ်တနီၤလၢကပူထီၣ်က့ၤစီၤပၤဖးဒိၣ်ကလဲၤထီၣ်လၢ စီၤပၤကဲအဝ့ၢ်တဆၢန့ၣ် လၢကၠီဒီးအဖိဒီးအမါ ဒီးအကသ့ၣ်ဒီးဒံၣ်ဒီးအဖိန့ၣ် ဒီးမုၢ်မုၢ်ခွါခွါဖိဒံဖိသၣ်ပြံပြံဒီးန့ၣ် သံဝဲဖဲဖဲ စီၤပၤဖးဒိၣ်အဝ့ၢ်နီၢ်ခီၣ်ထံးဖဲန့ၣ်န့ၣ် ကၠိၣ်လဲၤလဲၤဒၣ် တဘျီန့ၣ်တနီၤနီၤန့ၣ် ဖဲပှၤအိၣ်တ့ၢ်လၢဝ့ၢ်ပူၤတနီၤန့ၣ်မ့ၢ်နီၤ သုးခိၣ်သုးနၢ်ဘၣ်နီၤနီၤန့ၣ် ယူၢ်လီၤမၤအတၢ်ပျဲၢ်ထံကြူကြူနီၤ ဆိကမိၣ်ဒုးလၢသးပူၤဒုးကတဲဝဲဒ်လဲၣ်န့ၣ် ပှၤပှၤပှၤ ကိးညါယတပာ်ထွဲလၢၤပှၤကျါဘၣ် စီၤပၤဖးဒိၣ်အံၤဒုးပှၤညါပှၢ်နာ်က့န့ၣ် အတၢ်ပၢတၢ်ဆှၢတၢ်သိၣ်တၢ်သီဒုးဆူၣ်ဝဲနီၤ အတၢ်သ့တၢ်ဘၣ်ဒုးဆူၣ်ဝဲဒ်သိးညါကၢ်ခါလီၤမၢ်နီၤ တဘျီညါန့ၣ်န့ၣ်န့ၣ် စီၤပၤဖးဒိၣ်န့ၣ် စံၣ်လီၤဝဲအခ့ စံၣ်လီၤဝဲအပှၤသ့ၣ်ညါလၢ စီၤပၤဖိယဲၢ်န့ၣ် ကဟဲထီၣ်ဒုးကဒါက့ၤအီၤမ့ၢ်နီၤ. ခီပညီန့ၣ် စီၤပၤလၢပျၢၤသ့ၣ်တဖၣ်စိၤဝဲန့ၣ်န့ၣ် ဘၣ်ကွၢ်ဆၢၣ်မဲာ်က့ၤတဒုၣ်ဒါယဲၢ် အဘူးကတၢၢ်န့ၣ် အပျဲၢ်လၢ အပၢတၢ်ဆှၢတၢ်န့ၣ်နီၤ မ့ၢ်အဲၣ်ဒိးဒုးန့ၢ်က့ၤအဝဲသ့ၣ်န့ၣ်န့ၣ် တမ့ၢ်လၢအကမၣ်တၢ်သိၣ်တၢ်သီဘၣ် တၢ်မ့ၢ်ဒုးမ့ၢ်နၢၤဒီးန့ၣ်လီၤ. တဘျီညါန့ၣ်န့ၣ်န့ၣ် အဝဲသ့ၣ်ရဲၣ်ကျဲၤဝဲပာ်လီၤလီၢ်ပာ်လီၤကျဲ ပှၤလၢဖျဲးဖျဲးသ့ၣ်တဖၣ်ဒီး အိၣ်ကတဲာ်ထီၣ်သးလီၤန့ၣ် ဆၢကတီၢ်ဘၣ်န့ၣ် မုၢ်နံၤမုၢ်သီဘၣ်ထီၣ်န့ၣ် စီၤပၤယဲၢ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် အူထီၣ်ဝဲကွဲးပိာ်ထီၣ်ဝဲတပုၢ်နၤဧၢ, ပိာ်ထီၣ်ဝဲမိၢ်န့ၣ်န့ၣ် ဟဲထီၣ်လံနၤဧၢ, နကွၢ်လီၤန့ၣ် ဂီၤပၤတဲဒၣ်. တဘျီန့ၣ်ဒီး အနီတယၢ်န့ၣ် မုၢ်ထီၣ်ယၤန့ၣ် အနီတယၢ်ဒီးအဂီၤက့ၤ ဟဲထီၣ်မၤတထီၣ် ထီၣ်မၤတထီၣ် ထီၣ်မၤတထီၣ် ရဲၣ်လီၤဝဲဒၣ်အဒဲန့ၣ် ဖဲစီၤပၤဖးဒိၣ်ဝ့ၢ်မဲာ်ညါန့ၣ် ဂီၤပၤ နကွၢ်လီၤန့ၣ် တုၤလၢထံကျိယွၤလီၤ ထံကျိနၢၣ်ထံန့ၣ် ဟဲရဲၣ်လီၤပသ့ၣ်သးဘူးကတုၤလၢစီၤပၤဖးဒိၣ်ဝ့ၢ်ခီၣ်ထံးအီၤ. တဘျီန့ၣ် ဟ့ၣ်ထီၣ်ဝဲတၢ်ကလုၢ်နၤဧၢ, ဟ့ၣ်ထီၣ်ဝဲတၢ်ကလုၢ်ပိာ်ထီၣ်ဝဲတပုၢ်န့ၣ် ဒ်သိးလၢဃ့ထီၣ်ဝဲလၢ စီၤပၤဖးဒိၣ်န့ၣ် ကပာ်လီၤဝဲဒၣ်အစုကဝဲၤ, အဃိန့ၣ် မ့ၢ်ပာ်လီၤစုကဝဲၤဒီး တမၤသံမၤပှၢ်ဘၣ်မ့ၢ်နီၤ. စီၤပၤဖးဒိၣ်ဖှိးလီၤအခါကၠူဃဲဃဲနီၤ, ယဲယဲနီၤ, လၢညါကသူၣ်ကညီၤသးကညီၤနၤဒီး ယဟ့ၣ်ပၢဟ့ၣ်ဆှၢနၤ ယတၢ်လီၢ်တၢ်ကျဲ နာ်က့တဘၣ်နီတမံၤဘၣ်နီၤ. ဖဲန့ၣ်ဘျီတၢ်ဒုးတၢ်ယၤစးထီၣ်အိၣ်ထီၣ်လီၤနီၤ. ယဲန့ၣ် အပှၤထီၣ်လံနၤဧၢ, တညါန့ၣ် ထီၣ်ဝဲန့ၣ် ထီၣ်ဝဲလၢမုၢ်ကၠါခီတန့ၢ်န့ၣ် ထီၣ်ဝဲလၢမုၢ်နၤခီတန့ၢ်န့ၣ် ထီၣ်ဝဲလၢတၢ်ကိၢ်တန့ၢ်န့ၣ် ထီၣ်ဝဲလၢတၢ်ချံၣ်တန့ၢ်န့ၣ် ပှၢ်တၢ်ဆၢကတီၢ်လဲၤပူၤကွံာ်လီၤန့ၣ် တၢ်တဲကလံၤစိးစီၤပၤ ကလံၤထံးစီၤပၤသ့ၣ်တဖၣ်န့ၣ် ထိးလီၤအခိၣ်ဒီးတဲညီတကိးတၢ်ယဲလီၤ. ကစၢ်ကလံၤစိးကစၢ်စီၤပၤဧၢ, ပတၢ်ဟူးတၢ်ဂဲၤတခါဒုး ကမၣ်လံဧါသၢ, တၢ်အံၤဒီးစီၤပၤဖးဒိၣ်အံၤနီၤ တုၤလၢပဟဲထီဒါအီၤလံကဲလံလီၤန့ၣ် ပဂုၤလီၢ်ခံတသ့ဘၣ်, ကျဲအိၣ်က့ၤခံဘိလီၤ, ပကဘၣ်မၤတုၤလၢကတၢၢ်ဧါ, ပကဘၣ်မၤကတၢၢ်လီၤက့ၤပတၢ်ပၢတၢ်ဆှၢခီပညီန့ၣ် မၤကတၢၢ်က့ၤတၢ်အိၣ်မူန့ၣ်မ့ၢ်နီၤ, မၤသံလီၤက့ၤကစၢ်သး အဝဲသ့ၣ်တဲတကိးတၢ်န့ၣ်မ့ၢ်နီၤ, ကလံၤစိးစီၤပၤဒီးကလံၤထံးစီၤပၤန့ၣ်, မ့မ့ၢ်လၢယဲန့ၣ် အပျဲၢ်ထီၣ်န့ၣ် ပှၤဘၣ်ဒိဘၣ်ထံးမၤသံက့ၤအပျဲၢ်နၤဧၢ တဲဒၣ်, ဟဲက့ၤတန့ၢ်ဘၣ်, ဆှၢထီၣ်ဝဲ 100 တၢ်သံ, ဆှၢထီၣ်ဝဲ 1000 တၢ်သံ အတၢ်လၢမိၢ်တ့ၢ်တဂၤကဲက့ၤလီၤက့ၤန့ၣ် ပှၤသွဲၣ်ဝဲအကီၢ်သွးသွးလီၤနၤ. တၢ်ဒုးတၢ်ယၤအိၣ်ထီၣ်ဆဲးတဲလီၤန့ၣ် ခံကပၤဒဲးဒုးတၢ်ဘၣ်ဒိဘၣ်ထံးအိၣ်လီၤမ့ၢ်နီၤ, တၢ်မ့ၢ်အီၤဒုးလၢ စီၤပၤဖးဒိၣ်တကပၤန့ၣ် မၤသးဒ်သိးပှၤသုးဖိသုးခိၣ်သုးနၢ်သ့ၣ်ဒီး အတၢ်လဲၤခီဖျိအါတကဲး ဒီးတကးဒံးဘၣ်န့ၣ် အဝဲသ့ၣ်အိၣ်ပၠးလၢခီခးလီၤပှၤခိၣ်ယဲန့ၣ်ဒီးမၤသးကိးညါကဲး, ပှၤတၢ်တဲဒၣ်လၢ ယဲန့ၣ် မၤဝဲစီၤပၤဖးဒိၣ်တန့ၢ်ဘၣ် ဒီးလၢပတဲလၢဖုၣ်လၢခံန့ၣ်န့ၣ် စီၤပၤဖးဒိၣ်မၤဆူၣ်ထီၣ်အဂံၢ်ဘါ မၤဆူၣ်ထီၣ်တၢ်စုကဝဲၤပျၢ်လီၤသုးမုၢ်သံၣ်ဘိလၢဝ့ၢ်ချၢဟဲပၠးတနီၤလီၤန့ၣ်, တၢ်တဲစီၤပၤဖးဒိၣ်န့ၣ် အပှၤလၢပကိးလၢသုးလီၤဆီ ဟးဆှၣ်ထံဟးဆှၣ်ကီၢ်န့ၣ် အိၣ်က့ၤနၤဧၢနီၤ, လၢတပာ်ဖျါဝဲခဲလၢာ်လၢစီၤပၤဖိမဲာ်ညါဘၣ်န့ၣ်, သုးသ့ၣ်တဖၣ်န့ၣ် ဟဲက့ၤလူၤက့ၤစ့ၢ်ကီးခဲလၢာ်ဘျီန့ၣ်နီၤ, စီၤပၤယဲဒီးအပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ ဃ့ၢ်ပြ့ဃ့ၢ်ပြးက့ၤဝဲဒၣ်လီၤ. မ့မ့ၢ်လၢစီၤပၤမုၢ်ထီၣ် စီၤပၤမုၢ်နုာ်ဒုးဖျိးက့ၤဖဲလဲၣ်ဒုးတဲတဘၣ်လၢၤဘၣ်. စီၤပၤဖးဒိၣ်ဟံးန့ၢ်က့ၤတၢ်လီၢ်တၢ်ကျဲသၢတီၤဒဲးနၤဧၢ အဝဲဒၣ် ကလံၤစိးကလံၤထံးနီၤ အစီၤပၤန့ၣ် ဃုဝဲတဘၣ်လၢၤဘၣ်. ကလံၤစိးစီၤပၤ ကလံၤထံးစီၤပၤဒီးမုၢ်ထီၣ်စီၤပၤန့ၣ် စီၤပၤဖးဒိၣ်ပၢက့ၤဝဲဒၣ်ခဲလၢာ်န့ၣ်လီၤ. တုၤလၢစီၤပၤဖးဒိၣ်ပၢဝဲန့ၣ်ဘျီန့ၣ် ပှၤလၢဝ့ၢ်ဖးဒိၣ်ပူၤန့ၣ် တၢ်သူၣ်ဖှံသးညီ ပှၤမၤသူၣ်ဖှံသးညီပှၤသးခုလၢစီၤပၤဖးဒိၣ်န့ၣ် မၤနၢၤတၢ်ဒီးပၢဘၣ်ဒံးအကစၢ်ခူကစၢ်ဝ့ၢ်လီၤ. ဒီးတဒၢဘၣ်အထံဖိကီၢ်ဖိလီၤ. မ့မ့ၢ်လၢယဲန့ၣ်နီၤ ပှၤသူၣ်တမံသးတမံအစီၤပၤဖးဒိၣ်ဘၣ်, သူၣ်လီသးကွံဝဲဒၣ်စီၤပၤဖးဒိၣ်အလီၢ်က့ၤ, သူၣ်လီသးကွံဝဲဒၣ်စီၤပၤဖးဒိၣ်အဖိမုၣ်က့ၤနီၤ. တဘျီညါန့ၣ်န့ၣ်န့ၣ် အဝဲဒၣ်စးထီၣ်ဃုကျဲနၤဧၢ, လၢသံၣ်ဒိၣ်ပှၢ်ယိာ်ပူၤ ဟးဒီးတိဝဲဒီးဒူသဝီဖိတနီၤနီၤ ဟးကွဲတဆီတဆီနၤဧၢ. ဖဲလဲၤဝဲဆိးဝဲအလီၢ်န့ၣ်န့ၣ် လဲၤမ့ၢ်အိၣ်ဘှံးမ့ၢ်အိၣ်သါလၢဒူလၢသဝီဆၢကတီၢ်န့ၣ် တၢ်တဲတိဝဲဒီးသဝီသးပှၢ်တဂၤက့ၤနၤဧၢနီၤ. ဖဲန့ၣ် တဲလီၤပိာ်လီၤဝဲအဂ့ၢ်အကျိၤ တဲတၢ်တီတီအံၤလီၤနၤပှၤအံၤ, လီၢ်ကီၢ်စီၤပၤဖးဒိၣ်လီၤဒီးတဲဝဲတီတီ, ဒီးတဲထီၣ်ဝဲစီၤပၤဖးဒိၣ်အတၢ်အၢတၢ်သီန့ၣ် တၢ်စီၤပၤဖးဒိၣ်ဒီဂၤဒုး အတၢ်အၢအိၣ် အတၢ်ဂ့ၤအိၣ် အတၢ်မၤဘျုးဝဲညီအိၣ် အတၢ်မၤဆါဝဲညီအိၣ်မ့ၢ်နီၤ. တဲဝဲလၢကၠီဘျီန့ၣ် သဝီသးပှၢ်န့ၣ် ကျၢၤလီၤအခိၣ်မဲာ်မဲာ် တၢ်သ့ၣ်တဖၣ်အံၤဒုးယါန့ၣ်လီၤ. ဒီးထံဒီးကီၢ်တၢ်ဂ့ၢ်အံၤန့ၣ် တၢ်မ့ၢ်ဟီန့ၣ်နီၤ လၢနမ့ၢ်လဲၤလၢလ့ခိၣ်ဒီတကပၤန့ၣ်န့ၣ် ဖဲပသဝီဆၢခိၣ်ဒီးကဘၣ်လဲၤဝဲဒၣ်တသီခံသီကျဲနၤဧၢ, တၢ်ကမၢသးသဝီဖိလဲၤစၢၤနၤ. ဖဲန့ၣ်န့ၣ် ဖုသးပှၢ်လၢအတၢ်လဲၤခီဖျိအတၢ်ထံၣ်ထီၣ်ဘးဒီး မၤတၢ်သ့မၤတၢ်ဘၣ်မ့ၢ်နီၤ အိၣ်ဖဲန့ၣ်တဂၤ, နမ့ၢ်လဲၤသံကွၢ်အီၤန့ၣ် နကနၢၤစီၤပၤဖးဒိၣ်လၢကျဲဒ်လဲၣ်န့ၣ်နီၤ တဲဘၣ်နၤ ကဘၣ်နၢ်စံၣ်နၢ်စှၤတဲတဘၣ်ဘၣ်နာ်က့ဒုး တအိၣ်လီၤနၤ ခီပညီလီၤတံၢ်လီၤဆဲးအံၤဘၣ်နီၤ လၢနတၢ်လဲၤဝဲန့ၣ် နကန့ၢ် တၢ်လၢနဆၢမိၣ်န့ၢ်သးလီၤနာ်က့လဲၤဒီးကွၢ်ကွၢ်မ့ၢ်နီၤ, နမ့ၢ်ဟးကဲယံာ်ယံာ်ဒီး စီၤပၤဖးဒိၣ်ကဖီနၤလီၤ ဖါတံၢ်တဲ. တဘျီန့ၣ် ယဲန့ၣ်ကနၣ်ဝဲ ဘၣ်လဲၤဝဲသ့ ကျဲလၢမ့ၢ်မၤနၢၤစီၤပၤဖးဒိၣ်န့ၣ် ကျဲဖဲလဲၣ်တဘိန့ၣ် သးကမၤလီၤ. တဘျီန့ၣ် ယဲန့ၣ်န့ၣ်နီၤ ထီၣ်လံနီၤ မုၢ်ဆ့ၣ်ထီၣ်န့ၣ် ကသဝီဖိအကျါတဂၤခံဂၤလဲၤဆှၢအီၤက့ၤ ဟ့ၣ်လီၤဝဲဒၣ်ကျိၣ်ဒီးစ့ ဟးဝဲသ့ၣ်ထူးတီၤနီၤ ဟးဒီးကသ့ၣ်ဒီးကဆီဒီး ဟ့ၣ်လီၤမၤဘူၣ်မၤတီၢ်ဖဲန့ၣ်ဒီး ပှၤလဲၤဆှၢထီၣ်န့ၣ် လဲၤဝဲလဲၤမံဝဲတသီခံသီကျဲ တုၤလၢ လ့ခိၣ်ထီဘျီန့ၣ် ပှၢ်ဒဲဖိကၠီဖဲန့ၣ်တဖျၢၣ် တၢ်တဲဒၣ် အခိၣ်န့ၣ်အိၣ်မးကၠူရ့ကလး ဒ်သိးဘီဒီးနးအခိၣ်န့ၣ် လဲၤထီၣ်တဘျီန့ၣ် ဖုသးပှၢ်ဆ့ၣ်နီၤဖဲန့ၣ်တဂၤနီၤ ပှၢ်ကပၤန့ၣ်အိၣ်မးဒီး တၢ်ဒ့ဒီးတၢ်အူဒီးမိၢ်ဒီးကွဲၤဒီးကျိၣ်က့ၤတဲဒၣ် ဆ့ၣ်နီၤဃဲ ဃဲနီၤဂီၤကံၣ်လီၤဘၣ်ဘၣ်န့ၣ် နၤန့ၣ်ပှၤကိးလၢ ယဲတမ့ၢ်ယၤ, စီၤပၤယဲ, စီၤပၤယဲ, မ့ၢ်ဖု, ဒီးနလဲၤသ့ၣ်ညါယၤလဲၣ်, ဖုသ့ၣ်ညါတၢ်ဒၣ်လီၤ, နတၢ်ဟဲနတၢ်မိၣ်န့ၢ်သးလီန့ၣ် နာ်က့နကျဲနတၢ်ကူၣ်ဝဲဒုး မ့ၢ်တ့ၢ်နီၣ်တတီၤဒုး တဂ့ၤဘၣ်က့ၤ, ဂ့ၤက့ၤ မ့ၢ်ဂ့ၤဒ်လဲၣ်, ဖုထံၣ်ဒီးနမ့ၢ်ပၢက့ၤတၢ်လၢ စီၤပၤဖးဒိၣ်အလီၢ်န့ၣ်နီၤ, ကဂ့ၤလၢထံဖိကီၢ်ဖိဂီၢ်ဖးဒိၣ်ညါ, တၢ်မ့ၢ်နတၢ်ကူၣ်အၢကူၣ်သီစီၤပၤဖးဒိၣ်ဒုး လီၤဂာ်လၢဖိသ့ၣ်တဖၣ် ကူၣ်အၢကူၣ်သီက့ၤမိၢ်ပၢ်ဃီလဲၣ်. နသ့ၣ်ညါယၤလီၤဖု, ယဟဲဖဲအံၤန့ၣ်, ဖုသ့ၣ်ညါတၢ်တၢ်လီၤ. ကဲဖုဧၢ, ပတတဲအါတဲစှၤလၢၤဘၣ်, ပကလဲၤလၢတၢ်ဂ့ၢ်တၢ်ကျိၤရ့ဒိၣ်လီၤ. စီၤပၤဖးဒိၣ်ဝဲကသံအဂီၢ်, စီၤပၤဖးဒိၣ်ဝဲအံၤ မၤကနၢၤအဂီၢ်န့ၣ် ဘၣ်မၤယၤလဲၣ်. ပှၢ်ဖုသးပှၢ်န့ၣ် ဘံၣ်လီၤညီမဲာ်ကွံာ်, ဘှ့ၣ်တူၢ်တပျၢ်ဖိကၠီတဂၤမဲာ်နၤဧၢ. မ့ၢ်ဘၣ်ဃးလၢ စီၤပၤဖးဒိၣ်တဂၤအံၤနီၤ, စီၤပၤဖးဒိၣ်တဂၤအံၤန့ၣ်နီၤ, လၢညါလံၤလံၤလံၤ ပှၤသ့ၣ်ညါအီၤလၢဟီၣ်ခိၣ်ဒီတဘ့ၣ်ဒုးတၢ်မံၤဟူသၣ်ဖျါနီၤ, မံၤဒိၣ်သၣ်သွါတၢ်မးနီၤ, အစုန့ၣ်အိၣ်လွံၢ်ပၤတမ့ၢ်ဧါ, မုၢ်ထီၣ်တပၤ မုၢ်နုာ်တပၤ ကလံၤစိးတပၤ ကလံၤထံးတပၤ, အစုလၢမုၢ်နုာ်တပၤန့ၣ် ဆူၣ်ကတၢၢ်လီၤ. အဲၣ်ဒိးတဲလၢအပှၤလွံၢ်ပၤမ့ၢ်နီၤ. မ့ၢ်ဝဲလဲၣ်, ပှၤတဲပှၤဆူၣ်ကတၢၢ်လၢမုၢ်ထီၣ်သါတမ့ၢ်ဧါ. တမ့ၢ်ဖုတဲအံၣ်တဲဆံးနသးယဲၢ်ဘၣ်. လၢမုၢ်နုာ်တကပၤပကိးလၢ က့စ့ၣ်က့စ့ၣ်န့ၣ် ပှၤဝဲန့ၣ် ဆူၣ်န့ၢ်မ့ၢ်နၤဒ်နီၤ, နပှၤတမ့ၢ်လၢမၤမံၤ မၤဒိၣ်မံၤဒိၣ်သၣ်ဟဲက့ၤလၢစီၤပၤအိၣ်ကြီကြီဘၣ်, ပှၤဝဲန့ၣ်နၢ်လိၤဂ့ၤမး. ဒ်လဲၣ်ဒ်လဲၣ်န့ၣ်နီၤ, ပှၤလၢမၤစီၤပၤဖးဒိၣ်ဝဲကနၢၤဒုးက့စ့ၣ်လီၤမ့ၢ်နီၤ. မ့မ့ၢ်ယၤန့ၣ် ဘၣ်မၤယၤလီၤ. ဖုတဲမ့မ့ၢ်လၢက့စ့ၣ်ဒုး နကမၢအီၤဒ်လဲၣ်ဒ်လဲၣ်နကမၤ သံမၤပှၢ်နာ်က့က့စ့ၣ်နာ်က့န့ၣ်နီၤ, နကမၤဆူးဆါမၤသံပှၢ်နာ်က့န့ၣ် တန့ၢ်ဘၣ်နီၤ. အတၢ်သူၣ်တီတၢ်သးတီဒီးစီၤပၤဖးဒိၣ်န့ၣ်နီၤ, အမျးကယၤန့ၣ်နီၤ, အိၣ်ပာ်ဒ်သိးလၢအအၢၣ်လီၤတၢ်ဒ်သိးသုလၢညါအခီၣ်ထံးလီၤ. စီၤပၤဖိလွံၢ်ဂၤ က့စ့ၣ်မ့ၢ်ဂ့ၤ နၤမ့ၢ်ဂ့ၤနီၤ, ကလံၤစိးကလံၤထံးမ့ၢ်န့ၣ် သုအၢၣ်လီၤတၢ်မ့ၢ်ဧါ, တချုးစီၤပၤဖးဒိၣ်ဟ့ၣ်လီၤသုမူဒါဒံးဘၣ်န့ၣ် တဘျီန့ၣ် ယဲန့ၣ်ကျၢၤလီၤအခိၣ်နီၤ, ပှၤနီၣ်ဘၣ်က့ၤဝဲက့ၤ လၢညါကစီၤပၤဖးဒိၣ်မၤဘျုးမၤဖှိၣ်ဘၣ်အီၤ, လၢညါကဝဲကဲသုးခိၣ်ပတီၢ်မုၢ်တဂၤယလီၤမ့ၢ်နီၤ. နကဲအီၤဒုန့ၣ် ပှၤပာ်ဆူၣ်ထီၣ်သးယလီၤနၤဧၢ. ကဲဖု, ဟ့ၣ်ကူၣ်ဝဲသးလၢဂ့ၤကတၢၢ်တဘိ ကျဲဂၤတအိၣ်လၢယၤ. ဖုမ့ၢ်တဲနၤတီတီဒုအိၣ်တဘိဒံးနၤ, နကျဲတဘိဒုလီၤဘၣ်ယိၣ်ဖးဒိၣ်နၤ, နပၢၤမ့ၢ်တန့ၢ်ထဲမ့ၢ်တန့ၢ်ဘၣ်ဒု ကကဲက့ၤတၢ်ကီတၢ်ခဲလၢနကစၢ်ဂီၢ်. ကဲကဲကဲ ဖုတဲဘၣ်ယၤဒ်ကျဲမတၤလဲၣ်, ကျဲမ့ၢ်အိၣ်တဘိဘိန့ၣ်ဘၣ်လီၤ, မ့ၢ်က့စ့ၣ်တဘိဒုတကဲထီၣ်ဘၣ်လီၤတံၢ်လံ. တၢ်တဲဝဲလၢ မုၢ်နုာ်အခံလီၤတပၤန့ၣ်နီၤ, တၢ်တဲဝဲဒၣ်ဖဲန့ၣ်န့ၣ်နီၤ, တၢ်သွၣ်ခိၣ်ဖးဒိၣ်ဝဲဒၣ်တဘ့ၣ်လၢညါကစီၤပၤဖးဒိၣ်အစိၤန့ၣ်န့ၣ်နီၤ, တၢ်တဲဝဲဒၣ်လၢာ်ဝဲတတုၤဘၣ် တၢ်တတီၤန့ၣ်, ဘၣ်ဆၣ်သနာ်က့နီၤ လၢအဖံအဖု စီၤပၤဖးဒိၣ်အဖံအဖုသ့ၣ်တဖၣ်လၢညါလၢညါန့ၣ်န့ၣ်နီၤ, တၢ်ဒုးဖးဒိၣ်ထီၣ်ဖဲန့ၣ်တဘျီနီၤ, ဖဲန့ၣ်ပှၤသုးဖိသံၣ်ဖိသ့ၣ်တဖၣ်သံဝဲဂီၢ်မုၢ်ဂီၢ်ပၢ်ဖဲန့ၣ်န့ၣ်နီၤ, စီၤပၤအိၣ်တခါက့ၤ တၢ်ကိးဝဲလၢ ဆၣ်ဖိကီၢ်ဖိစီၤပၤ တၢ်အုးစီၤပၤ ပှၤကိးလၢဖးဂီၤဖးဂီၤ, တၢ်လၢဖးဂီၤန့ၣ် မ့ၢ်တၢ်အုးစီၤပၤဖးဒိၣ်တဒုလီၤနီၤ, ဒုးဃုာ်ဒၣ်ဒီး စီၤပၤဖးဒိၣ်ခဲတဂၤအဖုလၢညါကန့ၣ် မၤန့ၢ်မၤနၢၤဝဲဒၣ်, ဒီးလၢခံန့ၣ်န့ၣ်နီၤ, အတၢ်ဂ့ၢ်န့ၣ် ကဲထီၣ်သးဒ်လဲၣ်န့ၣ်, တၢ်တယံာ်တလီၤပလိာ်ဘၣ် တၢ်ပၢတၢ်ပြးတလီၤပလိာ်ဘၣ်အဃိန့ၣ်နီၤ, တၢ်အုးဖးဒိၣ်တဒုအံၤန့ၣ် တၢ်အိးဆီးက့ၤအီၤဖဲ တၢ်သွၣ်ခိၣ်ဖးဒိၣ်တဘ့ၣ်န့ၣ်အဖီလာ်နၤဧၢ ဖဲန့ၣ်န့ၣ်နီၤ, တၢ်အုးဖးဒိၣ်တဒုအံၤဒုး အိၣ်ဝဲဖဲဖဲဒၣ် တၢ်သွၣ်ခိၣ်ဖးဒိၣ်ဘ့ၣ်န့ၣ်ဖီလာ်ဖဲ လၢဘ့ၣ်ဘၣ်လ့ဘ့ၣ်ဘၣ်ဖီလာ်လီၤ. ပှၤမ့ၢ်မၤပူၤဖျဲးအီၤတဂၤန့ၣ်နီၤ မ့ၢ်ကဲက့ၤပှၤပျဲၢ်ပှၤကုၢ်န့ၣ် ကွၢ်လၢနမၢအီၣ်ဒၣ်န့ၣ်ကန့ၢ်လီၤ. မ့မ့ၢ်တၢ်အုးဒုးဒုးလီၤတံၢ်လီၤ. က့စ့ဧါ စီၤပၤဖးဒိၣ်ဧါ, မၤဝဲနၢၤခဲလၢာ်လီၤ. တၢ်အုးတဒုန့ၣ်မ့ၢ်နီၤ, အဃိန့ၣ်နီၤ နကလဲၤမၤန့ၢ်မၤက့ၤတၢ်အုးဖးဒိၣ်တဒုအံၤန့ၣ်နီၤ တညီယဲၢ်ဘၣ်. ပှၤဝဲကပူၤဖျဲးထီၣ်က့ၤလၢ တၢ်သွၣ်ခိၣ်ဖးဒိၣ်ဝဲန့ၣ်အဖီလာ်န့ၣ်န့ၣ်နီၤ တၢ်သွၣ်ခိၣ်ဝဲန့ၣ်အဖီခိၣ်န့ၣ် အိၣ်ဒီးဃီသူဃီဂီၤဒီးချၢၣ်ဖးဒိၣ်သ့ၣ်တဖၣ် နကဘၣ်လဲၤမၤန့ၢ်ဝဲဒၣ်လၢၢ်သွံၣ်, လၢၢ်သွံၣ်, လၢၢ်သွံၣ်ဝဲန့ၣ်နီၤ နလဲၤန့ၣ် တၢ်ခိးဝဲအိၣ်မ့ၢ်နီၤ အိၣ်ဒီးထိးစီၤပၤ, ထိးသ့ၣ်တဖၣ်န့ၣ် ထိးတံၢ်သ့ၣ်တဖၣ်န့ၣ် အိၣ်ဒီးစီၤပၤတဒုဒိၣ်တဒုဒိၣ်နီၤ နမၤမ့ၢ်န့ၢ်န့ၣ်နီၤ နမၤန့ၢ် မၤမ့ၢ်နၢၤက့ၤထိးစီၤပၤသ့ၣ်တဖၣ်အံၤန့ၣ် နကလဲၤဖဲအတၢ်လီၢ်နကထံၣ်ဒီးလၢၢ်သွံၣ် နမ့ၢ်လဲၤတၢၤလီၤဖဲတၢ်သွၣ်ခိၣ်ဝဲန့ၣ်အဖီခိၣ်န့ၣ်နီၤ တၢ်ဃံတၢ်ကွဲသ့ၣ်တဖၣ်န့ၣ်နီၤ ကလီၤဘှဲၣ်က့ၤ ဒီးတၢ်တဲဒၣ်လၢ တၢ်အုးဖးဒိၣ်တဒုအံၤန့ၣ် ဂၢၤထီၣ်က့ၤကန့ၢ်လီၤ. မ့ၢ်ဂၢၤထီၣ်မ့ၢ်န့ၢ်န့ၣ် နဘၣ်ထ့အီၤမ့ၢ်န့ၢ်အီၤ ဖုတဲ, နထ့မ့ၢ်န့ၢ်န့ၣ်န့ၣ်နီၤ ပှၤဝဲကဟဲက့ၤဒုးစၢၤက့ၤနတၢ် နကမၢအီၣ်ဆၢဘၣ်အီၤတကၠိနသးလီၤ. မ့ၢ်ဧါဖု, မ့ၢ်နၤ တဘျီညါန့ၣ်န့ၣ်န့ၣ်နီၤ တၢ်တဲဒၣ်လၢ စီၤပၤဖိယဲၢ် စီၤပၤယဲၢ်တဂၤနၢ်ဟူတၢ်ဂ့ၢ်တၢ်ကျိၤကန့ၣ်တဘျီန့ၣ်န့ၣ် စံးဘျုးစံးဖှိၣ်က့ၤဖုသးပှၢ်န့ၣ်က့ၤ ဟ့ၣ်လီၤဝဲဖုသးပှၢ်ဝဲန့ၣ် ကျိၣ်ဝဲက့ၤ ဖုသးပှၢ်မၤနီတဘ့ၣ်ဘၣ်. ဖုသးပှၢ်ဒုးတဲတၢ်လိၤလိၤတီတီလီၤမ့ၢ်နီၤ တမ့ၢ်သူၣ်က့သးကါယံၤဘၣ်. တၢ်သံကွၢ်အိၣ်ဒီးတၢ်စံးဆၢအိၣ်ယါန့ၣ်မ့ၢ်နီၤ တမ့ၢ်ကူၣ်အကူၣ်သီတၢ်ယံၤဘၣ်. တဘျီန့ၣ်န့ၣ် ယဲန့ၣ်န့ၣ်နီၤ တမၤယံာ်မၤနီၢ်လိာ်သးဘၣ် ဒီးသုးမုၢ်သံၣ်ဘိတဂီၢ်န့ၣ်နီၤ ထိလီၤခိၣ်လၢမုၢ်နုာ်တကပၤတဘျီဃီလီၤ. တဘျီန့ၣ် ဖျီတဖျီ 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 တလၢက့ၤတၢ်လီၢ်တၢ်ကျဲဒီးအူဒီးထၢလီၤန့ၣ်နီၤ အဝဲသ့ၣ်ညါဝဲလံ တၢ်လၢက့စ့ၣ်န့ၣ် ဒုးတၢ်ဖျဲးမ့ၢ်နီၤ ကဘၣ်လဲၤမၢအီၣ်ဝဲက့စ့ၣ်လီၤ. မ့ၢ်န့ၢ်ဝဲဒၣ်ဘၣ်ဃးလၢ လၢၢ်သွံၣ်ဝဲန့ၣ်န့ၣ်နီၤ ကပာ်တ့ၢ်က့စ့ၣ်လီၤ အဝဲတၢ်ကူၣ်အၢမးပှဲၤအံၤ တဘျီန့ၣ် ဖျီလီၤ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 တုၤလၢ ဘူးထီၣ်လၢက့စ့ၣ်တၢ်လီၢ်တၢ်ကျဲဘျီန့ၣ်နီၤ တဲန့ၢ်ဝဲအသုးမုၢ်သံၣ်ဘိတဂီၢ်န့ၣ် ကဲကဲကဲ အိၣ်ဆိဖဲအံၤ ပာ်ခူသူၣ်ဘံၣ်ဘၢသုသး ဒီးဘ့ၣ်က့ၤ ပှၤလၢကပိာ်သးခံသ့ၣ်တဖၣ်န့ၣ် ဘ့ၣ်က့ၤသုကူဘ့ၣ်က့ၤသုကၤနီၤ ပကကၠီဒၣ်ဒီဖိ လၢတဖှံၣ်တဖှ့ လၢတမးတကျၢၤဘၣ်. ပကလဲၤထိၣ်လီၤသးကညီၤသးလၢက့စ့ၣ်အိၣ်န့ၣ် ဒီးပကတဲအီၤနီၤ ပကတဲဘၣ်အီၤတၢ်ဂ့ၢ်တၢ်ကျိၤ ပကလံၣ်အီၤမ့ၢ်နီၤ လၢစီၤပၤဖးဒိၣ်န့ၣ် တၢ်ကူၣ်အၢကူၣ်သီအဃိန့ၣ်န့ၣ် တၢ်ဘၣ်ယၤစံၣ်စံၣ်ဃ့အိၣ်လၢမုၢ်ထီၣ်တသ့လၢၤဘၣ်. ပှၤတုၤလၢတၢ်ကတိၤထီၣ်လီၤန့ၣ် အပျဲၢ်အဘီၣ်သ့ၣ်တဖၣ်ဒီးကနၣ်ကျၢၤက့ၤ ခိးခူသူၣ်ဝဲဒၣ်ဖဲဖဲ တဘူးဒံးဒီးက့စ့ၣ်အသုး က့စ့ၣ်အသုးဝဲလဲၣ်နီၤ က့စ့ၣ်အိၣ်အလီၢ်ကျဲဖဲန့ၣ်နီၤ ဒီးဂီၢ်န့ၣ် ဒီးကဆီဒီးကသ့ၣ်န့ၣ်နီၤ မ့မ့ၢ်လၢစီၤပၤယဲၢ်န့ၣ် ဒီးအပျဲၢ်ခံဂၤသၢဂၤလွံၢ်ဂၤယဲၢ်ဂၤဖိန့ၣ် ထိလီၤခိၣ်ဒီးနီၤ ထံၣ်လီၤဝဲသးဒီးက့စ့ၣ်လီၤ. တဘျီန့ၣ်ဘၣ်ဃးလၢ ဖးလဲၢ်နၢ်ဒီး ဖးလဲၢ်နၢ်ဝဲလဲၣ်နီၤ ဖးကိၤဒီးဖးဆူၣ်ဒီးဖးကိၤန့ၣ်မ့ၢ်နီၤ မဲာ်ချံသၢဖျၢၣ်ဒီး အဝဲဒၣ်တၢ်လဲၢ်နၢ်ဒုန့ၣ် တထံၣ်တကွၢ်တဆိကမိၣ်ဆိကမးတၢ်ထီထီအံၤဘၣ်နီၤ. တၢ်တတီၤန့ၣ် တၢ်အဝဲသ့ၣ်သူၣ်လီၤတိၢ်သးလီၤတိၢ်ယါလဲၣ် တဲတဘၣ်ဘၣ်နီၤ. မ့ၢ်ဂ့ၢ်ဒ်လဲၣ်န့ၣ် တၢ်ဟဲလၢတၢ်လံၣ်တၢ်လီနာ်က့န့ၣ် အဝဲသ့ၣ်တပလီၢ်သးဘၣ် အဝဲသ့ၣ်န့ၣ် အတၢ်ဆိကမိၣ် focus န့ၢ်အီၤလၢ မုၢ်နုာ်ဒီးတကါတပၤလီၤမ့ၢ်နီၤ. ဟဲကဒါက့ၤလၢပာ်အီၤလၢန့ၣ် နာ်အီၣ်ဝဲလီၤမ့ၢ်နီၤ. တဘျီန့ၣ် စီၤပၤယဲၢ်န့ၣ်နီၤ ထိၣ်လီၤသးကညီၤသးနၤဧၢ တဲဒီးဝဲစီၤပၤဖးဒိၣ်အဂ့ၢ်ကျိၤထဲအၢလဲၣ်လဲၣ်န့ၣ် တဘျီန့ၣ် က့စ့ၣ်န့ၣ်တဲအီၤဒီး မ့မ့ၢ်ဒ်န့ၣ် နတၢ်ဆိကမိၣ်ဆိကမးလဲၣ် နကက့ၤထီဒါက့ၤစီၤပၤ, နမ့ၢ်ထီဒါစီၤပၤဒုး ယကတဲနၤတတီလီၤ နကဘၣ်ဒုးဆိယၤလီၤ. နဲတုၤလၢယတၢ်လီၢ်ဒုး နဘၣ်ဒိဧါ နဘၣ်ထံးဧါ တသ့ၣ်ညါဘၣ်, ယၤအံၤန့ၣ် စီၤပၤဖးဒိၣ်အပှၤ က့စ့ၣ်မုၢ်ထီၣ်စီၤပၤ ထီဒါစီၤပၤဘၣ်နီၤ, စီၤပၤမၤယၤကလဲၣ်ကလဲၣ်နာ်က့န့ၣ် ယကမၤဘျုးမၤဖှိၣ်စၢၤက့ၤစီၤပၤလီၤ. ယနၢ်ဟူလၢနကဘၣ်အီၣ်လဲၣ်ထီၣ်စီၤပၤကီၢ်လၢမုၢ်နုာ်တက့ၢ်မ့ၢ်ဧါ. မ့ၢ်ဘၣ်အီၣ်လဲၣ်ထီၣ်စီၤပၤကီၢ်လၢမုၢ်နုာ်တက့ၢ်. ယကဒုးစၢၤနဒၣ်ဝဲတၢ်နၤဖဲအံၤ, စီၤပၤယဲန့ၣ်တဲန့ၢ်က့စ့ၣ်န့ၣ် ယမ့ၢ်သံန့ၣ် သံဒီးဖဲမုၢ်နုာ်ဖဲအံၤန့ၣ် စီၤပၤဖးဒိၣ်ကသ့ၣ်ညါက့ၤလၢ ယဟ့ၣ်လီၤက့ၤယသးသမူလၢအဂီၢ်လီၤ. မၤအၢမၤသီနာ်က့ယၤတလိၣ်ဘၣ်. ပှၤက့စ့ၣ်ကနၣ်ပှၤတဂၤအံၤသးတီဒီးစီၤပၤတၢ်လံနီၤ. တဘျီန့ၣ် စးထီၣ်ပိာ်လီၤဝဲသးခံဒီးက့စ့ၣ်ဖဲန့ၣ် လၢတၢ်ဒုးပျီပူၤ ဘၣ်ထွဲဘၣ်ဃးဒီးဒီမုၢ်ဒီတကးမတၤန့ၣ် ပှၤ တိၢ်ဒီးဂုၢ်ဒီးဒါ တိၢ်ဒီးထိၣ်ဒီးလံၣ်ယၤန့ၣ် ပှၤဒုးတၢ်ဖျဲးတပှၢ်အံၤလီၤ. ယဲန့ၣ်န့ၣ်ဒီးက့စ့ၣ်န့ၣ် က့စ့ၣ်န့ၣ်နီၤ ကျၢၤလီၤခိၣ်မဲာ်မဲာ် ပှၤယဲအံၤနီၤ တချုးလၢစီၤပၤဖးဒိၣ်ဃီဟ့ၣ်ဃီဟးက့ၤအီၤလဲၣ်. စီၤပၤဖးဒိၣ်ဒီး အလီၢ်အကျဲဒီးဖးလဲၢ်ဒံးဒီး ဘၣ်မနုၤလဲၤပၢၢ်ဃုာ်ဒီးယဲတၢ်လီၢ်လဲၣ်. တဘျီဘျီန့ၣ်န့ၣ်နီၤ က့စ့ၣ်န့ၣ် ကွၢ်ဝဲန့ၣ် သးကညီၤဘၣ်က့ၤဝဲဒၣ်ဘၣ်ဃးလၢယဲယဲနီၤ. တဆဲးလဲၤဝဲတဆီတဆီဒီး ယဲန့ၣ်န့ၣ် တဲန့ၢ်ဝဲက့စ့ၣ်ဒ်လဲၣ် ဘၣ်တနံၤန့ၣ် ပှၤက့စ့ၣ်ဧၢ, နၤဒုးနဖျဲးဒိၣ်မးနၤ, နတၢ်ခံဒုနၤဖးဖျဲးနၤနီၤ, ဘၣ်ဃးလၢနဖိခံဂၤအံၤန့ၣ်မ့ၢ်နီၤ, ဖးဆူၣ်ဖးကိၤအံၤန့ၣ် သုအိၣ်ဒၣ်စၢၤအဂၤပှဲၤလီၤန့ၣ်န့ၣ် လီၤလီၤသးဝ့ၢ်ဒီးဝ့ၢ်နၤ, သုဒုးတၢ်န့ၣ် နၢ်ဟူလၢမုၢ်နုာ်တက့ၢ်န့ၣ် တၢ်တဲဒၣ် ထီၣ်ဝံထီၣ်နါကၠီၤလိၣ်စီၤပၤအိၣ်တဂီၢ်က့ၤ, ဆိကမိၣ်ဆိကမးလဲၣ် ပကလဲၤဒုးဧါ. ပမ့ၢ်တဒုးဘၣ်ဒီးလၢခံဒု ပဖိပလံၤသုးမုၢ်သံၣ်ဘိဒူသဝီမ့ၢ်ဟဲအိၣ်ဖဲအံၤဒု ကဘၣ်ကီဘၣ်ခဲနီၤ. ပှၤက့စ့ၣ်ဒီး ပှၤဟးလူၤမၤရှဲက့ၤတၢ်လီၢ်တၢ်ကျဲယဲဒီး နၢ်ဟူတၢ်ကဲဒီး မၤသးသူၣ်ပိၢ်ထီၣ်သးပိၢ်ထီၣ်ယဲနီၤ. တၢ်မ့ၢ်ထီၣ်တဒုန့ၣ်အိၣ်လီၤန့ၣ်နီၤ, အိၣ်လီၤယီၤထီၣ်လၢမုၢ်နုာ်တကဲး ဖဲန့ၣ် က့စ့ၣ်န့ၣ်တဲအီၤ ဟံးန့ၢ်ယၤကျဲနီၤ, မ့မ့ၢ်ယၤဒုးဘၣ်လဲၤလီၤ, ပကဲပှၤသုးဖိနီၤ, စီၤပၤမၢလီၤပှၤဒီးဘၣ်မး. က့စ့ၣ်လဲၤဝဲဒီးန့ၣ်နီၤ, အဝဲန့ၣ်ဒုးသ့ၣ်ညါဝဲလံ, လဲၤဒုးမ့ၢ်န့ၢ်ဒီးကပာ်တဲက့စ့ၣ်ဖဲန့ၣ်လီၤ, မ့ၢ်သံအပှၢ်ဒုးတခဲလၢာ်က့စ့ၣ်ဘၣ်. တုၤလီၤဝဲဒၣ်လၢ တၢ်တဲဒၣ်ပှၢ်ဒိၣ်ပှၢ်ယိာ်တဘ့ၣ်နီၤ, ပှၢ်ပှၢ်ဘ့ၣ်ဒုးတပြံဘၣ်နၤဧၢ, ပှၢ်ပှၢ်ဘ့ၣ်ဒုး ကွၢ်သ့ၣ်တခိၣ်ဒိၣ်တခိၣ်ဒိၣ်, ကွၢ်န့ၣ်ဘၣ်ယီၤထီၣ်က့ၤကီးနၤဧၢ, တဖုဘၣ်တဲဒၣ်နီၤ, ပကၠီထံလီၤပၠးရီၤရၤ ရီၤရၤဆီဆဲးဆီဆဲး. ဖဲန့ၣ်န့ၣ်န့ၣ်နီၤ, အဝဲသ့ၣ်နုာ်လီၤဝဲဒီးတိၢ်ဝဲဒၣ်ဒီးဘၣ်ဃးလၢ ထီၣ်ဝံထီၣ်နါစီၤပၤအလီၢ်အကျဲလီၤ. ထီၣ်ဝံထီၣ်နါစီၤပၤဒုးတတိၢ်ဝဲဒံးဘၣ်နၤဧၢ. တဘျီန့ၣ်န့ၣ် အဝဲသ့ၣ်အိၣ်ဘှံးအိၣ်သါဖဲ သ့ၣ်ခီၣ်ထံးဝၣ်ခီၣ်ထံးဖဲန့ၣ် အိၣ်မးထဲလၢၢ်ထဲလ့လီၤန့ၣ် တဲဝဲဒၣ်. ပှၢ်ကွၢ်လၢၢ်လ့ကပၤန့ၣ် ပှၤပိာ်မးလၢက့ၤလၢနက့ၤ ဒီးက့စ့ၣ်ဒီး ယဲန့ၣ်တဲတကိးဝဲဒၣ်နၤဧၢ, ဘၣ်ဒီးထီၣ်ဝံထီၣ်နါတဆၢအံၤဒုး ကၠီၤလိၣ်စီၤပၤလၢတက့ၤဒုး ကမၤလိအပျဲၢ်အဘီၣ်လၢ တၢ်တငီၢ်တၢ်တဘၣ်ဘၣ်လၢ ပိာ်လ့ပိာ်လၢန့ၣ်ဒီဒူၣ်န့ၣ်, တဲတကိးပိၢ်တကိး တဲတကိးပိၢ်တကိး ယါဘျီန့ၣ် မုၢ်နၤယီၤထီၣ်ဒီး အဝဲသ့ၣ်ပူၣ်လီၤမ့ၣ်အူနၤဧၢ. အဝဲသ့ၣ်ပူၣ်လီၤမ့ၣ်အူနၤဧၢ, ဘၣ်ဃးလၢဖးကိာ်န့ၣ် ထံၣ်ဒီးတၢ်လံနၤဧၢ, ပှၢ်ဖးဆူၣ်နာ်က့နၢ်ဟူဒီးတၢ်လံနၤဧၢ. ထံၣ်ဝဲထီၣ်ဖးဒိၣ်နၤပြံဒုဘၣ်, မဲာ်ချံဂီၤအူကျါ, ဟဲတငီၢ်ထံးဝဲအဝဲသ့ၣ်န့ၣ်, ဘၣ်ဃးလၢ ယဲအပှၤန့ၣ် ဘၣ်ဒိဖဲန့ၣ်တဂၤ အဝဲထံၣ်ဆိဝဲယါန့ၣ်မ့ၢ်နီၤ. ဖဲန့ၣ်ဘျီလဲၤတဲကဆူဒၣ်လၢအပၢ်နၢ်ပူၤနၤဧၢ, လၢက့စ့ၣ်နၢ်ပူၤန့ၣ်, တဲကဆူဒၣ် နံၤနူၤ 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 တပျၢ်လီၤန့ၣ်နီၤ, က့စ့ၣ်န့ၣ်တဲန့ၢ်ဝဲဒၣ်ယဲန့ၣ် တယံာ်ဘၣ်ဒုးတၢ်ဒုးအိၣ်ထီၣ်လီၤ လၢပဘၢၣ်စၢၤဒီးထီၣ်စီၤပၤဘၢၣ်စၢၤန့ၣ်, အဃိန့ၣ်န့ၣ် စံၣ်လီၤဘၣ်နခ့ စံၣ်လီၤဘၣ်နပှၤနီၤ. တဂီၢ်န့ၣ် အိၣ်လၢတၢ်ပလီၢ်လၢပဒီဒီး အပှၤဒုးပၢ်တအါဂၤယဲၢ်ဘၣ်. ကၠိဖိန့ၣ်ထီၣ်န့ၣ် ဟဲတငီၢ်တၢ်လံ ဒ်သိးဖးကိာ်န့ၣ်ထံၣ်ဝဲအသိးန့ၣ်, တငီၢ်ထးဝဲဒၣ်ဘၣ်ဃးလၢ ယဲပှၤတဂီၢ်န့ၣ် ဘၣ်ဝဲတဂၤန့ၣ် တဘှံးဝဲလၢလၢၢ်ကပၤန့ၣ် ပြးထးဝဲန့ၣ်. တဘျီန့ၣ် က့စ့ၣ်ဒီးယဲန့ၣ် ဝၢ်လီၤကျီဒုးဝဲဒၣ်ထီၣ်တဂီၢ်နၤဧၢ. ထီၣ်ဖးဒိၣ်ဟဲ ထီၣ်ဖိဟဲ ဝ့ၢ်ဖါတံၢ်လဲၤလဲၤ တဲဒၣ်ဒိၣ်တဒုဆံးတဒု ကွၢ်လၢလ့ဖီခိၣ်န့ၣ်, ကွၢ်စူၣ်မးတၢ်ဒုးတပြံဘၣ်နီၤ, မဲာ်ချံဂီၤအူနီၤ, ပှၢ်ယဲဒုးဖုထီၣ်လၢလ့ဖီခိၣ်အံၤလီၤနၤဧၢ. ယဲန့ၣ်လူၤဝဲလၢတၢ်ဖးဒိၣ်တဒုန့ၣ်မ့ၢ်နီၤ, သ့ၣ်ညါဝဲဒၣ်တၢ်ကက့ၤစံၣ်လၢအလီၢ်အကျဲလီၤ. အတၢ်စံၣ်နၤဧၢ, လူၤဝဲန့ၣ် က့စ့ၣ်န့ၣ်လူၤယဲလီၤနၤ. က့စ့ၣ်ဘၣ်ယိၣ်ဝဲလၢယဲကဘၣ်ဒိဘၣ်ထံးမ့ၢ်နီၤ, ခီပညီန့ၣ် တၢ်လၢသုးဖိသံၣ်ဖိလၢ တၢ်ပၢတၢ်ပြးဂၤမ့ၢ်ဟဲလၢနအိၣ်န့ၣ် နဘၣ်ကဟုကယာ်အီၤက့မ့ၢ်နီၤ, တၢ်သိၣ်တၢ်သီအိၣ်ယဲ, က့စ့ၣ်န့ၣ် လူၤဒီးတဒၢဝဲဒၣ်ယဲနၤ, ယဲဧၢ ပျီသးဧၢ, ယဲဧၢ ပျီသး. တဘျီန့ၣ် တဒါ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 နၤဧၢ, ယဲန့ၣ်န့ၣ် ချုးဝဲဒၣ်ထီၣ်ဖးဒိၣ်ဒုလီၤန့ၣ်နီၤ, သွဲၣ်ဝဲကိးနၤဧၢ. သွဲၣ်တဘျီန့ၣ် အတၢ်သံန့ၣ် က့ၤသံဘူးထီၣ်ဝဲဒၣ်လၢ တဲန့ၣ်မးလၢ ထီၣ်စီၤပၤဖးဒိၣ်ခီဒံးနၤဧၢ. ဝံထီၣ်စီၤပၤဖးဒိၣ်န့ၣ် တပြံဒုဘၣ်, ဆၢထၢၣ်မၤဒ်သိးပှၤကညီသ့က့ၤ ဆ့ၣ်နီၤလွံၢ်ခီခီဒ်သိးထီၣ်သ့က့ၤနီၤ. တဘျီန့ၣ် ကညီဘၣ်ရုရုဖဲလီၢ်ခံန့ၣ် ယဲန့ၣ်ထံၣ်ဝဲလံနီၤ, လၢၢ်သွံၣ်တဖျၢၣ်, လၢၢ်သွံၣ်တဖျၢၣ်န့ၣ် အိၣ်မးဝါကျိၤကျါ သွံၣ်ယွၤလီၤရဲၣ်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 . တဘျီန့ၣ် မ့မ့ၢ်လၢယဲဒီးက့စ့ၣ်ဒုဒီး ကဝီၤဝဲဒၣ်ထီၣ်မံၤဖးတံၢ်စီၤပၤဒုနၤဧၢ တဒါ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  ပှၤထီၣ်မံၤဖးတံၢ်စီၤပၤဒုန့ၣ် ခွဲးဝဲဒၣ်မ့ၢ်ဘၣ်ဒု ဘၣ်ဒီးဒု ယဲယၤက့စ့ၣ်အသံလီၤနီၤ ပှၤဆူၣ်တၢ်အမဲာ်န့ၣ်အ့ၣ်ငွ့ကျါ တကဲထီၣ်ယဘၣ်နၤဧၢ တဲဒၣ်ခံတဘျီန့ၣ် တဒါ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 ဒီး က့စ့ၣ်န့ၣ်န့ၣ်နီၤ ယဲတဂၤလဲၤကဘျီ ထီၣ်ဖးဒိၣ်ဒုမၤတဂၤဒုနးဝဲသု တဘျီန့ၣ်ယဲန့ၣ်န့ၣ်နီၤ လၢလၢၢ်သွံၣ်တဖျၢၣ်န့ၣ်ကဘၣ်န့ၣ် ဘိၣ်ထီၣ်ဝဲဒၣ်ဒီးအဆ့ကၤနၤဧၢ က့စ့ၣ်ဒီးတပျီသူၣ်တပျီသးအံၤဘၣ်နီၤ မ့ၢ်လဲၤဘိၣ်ထီၣ်ဒၣ်မနုၤမနုၤဒီးတပာ်သူၣ်ပာ်သးယဘၣ် က့စ့ၣ်ဒီးတဒါတီၢ်ဝဲဒီးထီၣ်မံၤဖးဒိၣ်ဒုန့ၣ် မ့ၢ်သံဧါမ့ၢ်မူဧါဒု ယဲတခဲလၢာ်ဘၣ်. ယဲန့ၣ်ဟဲက့ၤစံၣ်ကဒါက့ၤဝဲလၢ အဝဲသ့ၣ်ဒုးတၢ်မုၢ်ကီၤလီၢ်ဖဲလ့ကတီၢ်ထံးသ့ၣ်ဒိၣ်ဘၣ်ဒိၣ်ကျါနၤဧၢ ဖဲမ့ၣ်အူပူၤခီၣ်ထံးန့ၣ် ကိးထီၣ်ပျဲၢ်နၤဧၢ ဖျီလီၤ တံၢ်ညါဖျီလီၤ. တဘျီန့ၣ် တဂီၢ်န့ၣ်ဖျီနၤဧၢ ဝ့ၢ် ဖဲဖဲန့ၣ် ဖုဝါခိၣ်မ့ၢ်ဂ့ၤ ဖါဆူၣ်ဖါကိၤဒီး က့စ့ၣ်အပျဲၢ်သုးခိၣ်တကထိခိၣ်ခံဂၤသၢဂၤန့ၣ် ယၤတၢ်တဘၣ်ဘၣ်နၤဧၢ, မ့ၢ်ဘၣ်ဖျီယၤတၢ်တဲတဘၣ်လဲၣ်. ပှၤဖါဆူၣ်ဖါကိၤဒု လူၤဃုဝဲဒၣ်ကစၢ်စီၤပၤနၤဧၢ က့စ့ၣ်န့ၣ်, လူၤဃု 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 လူၤဃုနၤဧၢ, ထံၣ်က့ၤဝဲလၢအတၢ်သးပ့ၤနီၣ်သးနၤဧၢ, ဘၣ်ဘၣ်ဒိဘၣ်ထံးဖးဒိၣ်ညါ ခီၣ်ဒ့န့ၣ်သွံၣ်မးရဲၣ်ရဲၣ် အစုဒ့န့ၣ် ဘၣ်ဒိဘၣ်ထံးတဘှံးတဘှါယဲလီၤ. တဘျီန့ၣ်န့ၣ် ကိးဂီၤထီၣ်က့ၤဝဲနၤဧၢ, တၢ်ဂ့ၢ်တၢ်ကျိၤကဲထီၣ်သးယါလဲၣ်နီၤ. ကွၢ်ဝဲလၢန့ၣ်တကပၤန့ၣ်နီၤ ပှဲၤထီၣ်ဖးဒိၣ်တဒုနၤဧၢ, ကညီမးရုရုရု ဟဲတဖိထံးဝဲဒၣ်ဘၣ်ဃးလၢဖါဆူၣ်ဖါကိၤနၤဧၢ. တဖိန့ၣ် ဝ့ၢ်ဖါဆူၣ်လီၤထံးခံဖဲန့ၣ်ကြၢးပအူ ဖါကိၤနာ်က့န့ၣ် တဒါကနိဝဲဒၣ်ထီၣ်ဖးဒိၣ်နၤဧၢ, ကနိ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  ဖုဝါခိၣ်နၤဆဲး, သုးခိၣ်ဖိတကထိခံဂၤသၢဂၤနာ်က့န့ၣ်ဆဲး, တဒါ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 ထီၣ်ဖးဒိၣ်တဒုန့ၣ် တုၤလၢလီၤဘှံးလီၤတီၤယဲလီၤ, ပှၤမၤအီၣ်ဂၤအါလီၤမၤတပ့ၢ်လၢၤယဲဘၣ်, ဖါဆူၣ်ဖါကိၤခံဂၤန့ၣ်မးဖါဆူၣ်လံနီၤ. တၢ်ဃိန့ၣ် ပတဲလၢအဖုၣ်န့ၣ်န့ၣ် ထီၣ်ဖးဒိၣ်တဒုသံဝဲဒၣ်ဖဲလီၤ. တဘျီန့ၣ် ဖါဆူၣ်ဖါကိၤန့ၣ် ကိးဂီၤထီၣ်က့ၤဝဲက့စ့ၣ်နၤဧၢ, ကိးဂီၤထီၣ်က့ၤဝဲ ဒုးအီက့ၤဝဲထံနိ ပှၢ်က့စ့ၣ်နီၣ်လီၤက့ၤသးကုကကွၢ်က့လီၤ. စီၤပၤယဲလဲၤက့ၤဖျီၣ်, စီၤပၤယဲန့ၣ် ကိးသးဒီးအပျဲၢ်ဘီၣ်တဲဖျီၣ်လီၤ မ့ၢ်ကလဲၤက့ၤဖဲလဲၣ်တဲတဘၣ်ဘၣ်. တဘၣ်နီတမံၤဘၣ် သးဆိကမိၣ်ဒုး အဘၣ်ဒိဘၣ်ထံးဒီးပိာ်ပခံတပ့ၢ်လၢၤဘၣ်, ကက့ၤထီၣ်ကဒါဝဲလၢနၤ က့ၤဒၣ်ဝဲတဘၣ်နီတမံၤဘၣ်. တဘျီန့ၣ် ယဲဒုးမ့ၢ်ဝဲလဲၣ်နီၤ, ယဲန့ၣ်က့ၤကလၢအသုးမုၢ်သံၣ်ဘိကျါနၤဧၢ, တဲဒၣ်ပိၢ်န့ၣ် က့ၤတုၤလၢသုးမုၢ်သံၣ်ဘိကျါန့ၣ် ဘၣ်က့ၤဝဲတဘျုးသီဖိညါ. ဘျီန့ၣ် ထိလီၤခိၣ်လၢ မုၢ်နုာ်ကစၢၢ်ခီၣ်ထံး မုၢ်နုာ်ကတၢၢ်တပၤလီၤ. တဘျီညါန့ၣ်န့ၣ်န့ၣ် အဝဲသ့ၣ်ထိလီၤခိၣ်တုၤလၢ ပကတဲဒ်မးလၢ မုၢ်နုာ်တပၤလီၤန့ၣ် ဒ်သိးဖုသးပှၢ်တဲအီၤန့ၣ်မ့ၢ်နီၤ. တၢ်သွၣ်ခိၣ်ဖးဒိၣ် တၢ်သွၣ်ခိၣ်ဖးဒိၣ်ဝံၤ ကွၢ်ဝဲထံၣ်ဘျီန့ၣ် တၢ်ဃံလၢလၢန့ၣ် ပှၤကညီခိၣ်ကိအိၣ် ပှၤကညီဃံအိၣ် ဒီလီၢ်လံၤလၢပျၢၤအိၣ် ကဆီဃံအိၣ်ဖဲန့ၣ် တကးဒံးဘၣ်န့ၣ် ဘီအပျၢ်အချံၣ်အလီၢ်လံၤဖီဃး တနီၤကဲထီၣ်ပၠးလၢထူၣ်တဲဝဲ ကွၢ်ဝဲန့ၣ်နီၤ တၢ်ဃံတၢ်ကွဲကဆီကသံၣ်အဃံအိၣ်ဒီဒူၣ်နီၤ. ဖဲန့ၣ်ယဲန့ၣ်န့ၣ်နီၤ ပာ်လီၤဝဲဒၣ်လၢသွံၣ်တဖျၢၣ်န့ၣ် တတီၤဖဲသ့ၣ်ဖးဒိၣ်ချၢၣ်ဖးဒိၣ်သ့ၣ်တဖၣ်န့ၣ်အဖီခိၣ်န့ၣ် ဒီးတၢ်ဃံတပူၤန့ၣ်အဖီခိၣ်န့ၣ် တၢ်တဲဒၣ်တပျၢ်ဝဲန့ၣ်ဒ်လၢသွံၣ်တဖျၢၣ်န့ၣ် ယွၤဝဲရဲၣ်ရဲၣ်ရဲၣ် ဖဲဘၣ်ဝဲဒၣ်လၢၢ် ဘၣ်ဝဲဒၣ်လ့ ဘၣ်ဝဲဒၣ်တၢ်ဃံတၢ်ကွဲ လၢထီၣ်ထံမတၤထံ လၢထူၣ်စၢၤန့ၣ် လီၤပှံၤလီၤပှီၤက့ၤ ချၢၣ်တဆၢန့ၣ် သံဃ့ထးပၠးဒံး သ့ၣ်ဒိၣ်ဘၣ်ထီတဆၢန့ၣ် သံက့ၤကၠီ. ဖဲဖဲန့ၣ်န့ၣ်နီၤ ဝံၤတၢ်တဲဒၣ်လၢ ဟီၣ်ခိၣ်အဖီလာ်နၤဧၢ လ့ဖးဒိၣ်ဘ့ၣ်ဘၣ်ဖီလာ်န့ၣ် တၢ်အုးဂီၤထီၣ်လံနၤဧၢ, ကိးဝဲလၢဖးဂီၤဖးဂီၤနၤဧၢ, တၢ်အိၣ်ဆိးတံၢ်ဃာ်လၢတၢ်ဃံတၢ်ကွဲအဖီလာ် ဂီၤထီၣ်ဘျီန့ၣ် ပှၢ်သူၣ်ဖှံသးညီနၤဧၢ, ဝးခိၣ်ဝးနၢ်နၤဧၢ, ဒီးဒီဖးဒိၣ်တဘ့ၣ်န့ၣ် လၢအစုလိၤန့ၣ် ဟဲဃီၤမ့ၢ်ရူၤရၤရူၤရၤဝ့ၢ်ကွၢ်လီၤဝဲဒၣ် ဘၣ်လၢယဲမဲာ်န့ၣ် နံၤဒီးဝဲထံၣ်ဘျီန့ၣ် မဲာ်ချံအိၣ်မးဂီၤအူကျါတဲဒၣ် အမဲာ်လီၤကဲခီလီၤကဲ ပှၤမၤစၢၤယၤန့ၣ်နၤလီၤမ့ၢ်ဧါ. စီၤပၤယဲဒီးယၤလီၤ, ယၤလီၤအံၤ နကဘၣ်ကဲန့ၢ်ယပျဲၢ်အီၤ, နကဘၣ်ကဲန့ၢ်ယကုၢ်အံၤဘၣ်အီၤ. သ့ဝဲသု, သ့ဝဲသု, ပှၤအိၣ်ပသံၣ်လၢဟီၣ်ခိၣ်လာ်ဘျဲလံ, လီၤဘဲအီၣ်တၢ်သူလီၤဘဲအီၣ်တၢ်သၣ်လံ. တဘျီန့ၣ်နီၤ ယဲန့ၣ် ဟ့ၣ်လီၤဝဲဒၣ်ကလုၢ်ဒီးအပျဲၢ်အဘီၣ်န့ၣ် ပှၢ်တလီၤဆီ သ့ၣ်ညါပာ်ယဲၢ်ဘၣ်. လၢကဆီခိၣ်န့ၣ် ကၢလီၤဝဲတကွံသၣ်န့ၣ်, ကၢလီၤဝဲဒၣ်ဘၣ်ဃးလၢတၢ်သူတၢ်သၣ်န့ၣ် တၢ်အုးဒုးအီၣ်မး ကြူးကြး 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 ကြူးကြး, ပှၤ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 , တအီၣ်ဘၣ်ဘၣ်ဖးယံာ်လံဒီး ကဲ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 , ဘၣ်ပိာ်နခံလီၤ ကစၢ်ဧၢ, ဘၣ်ပိာ်နခံလီၤ. အဃိဒီး စီၤပၤယဲန့ၣ်န့ၣ် ဒီးတဘျီအံၤန့ၣ် တၢ်အုးဖးဒိၣ်ဒုန့ၣ် ထိလီၤအခိၣ်ဒီးဟဲက့ၤကဒါအံၤလီၤ. တဘျီညါန့ၣ်န့ၣ်န့ၣ် ဟဲက့ၤလၢကျဲအဆၢကတီၢ်န့ၣ် ယဲန့ၣ်န့ၣ် ဆ့ၣ်နီၤဝဲဒၣ်လၢ မ့ၣ်အူပူၣ်ကပၤ ဖဲပှၤကအီၣ်တၢ်ဖံးတၢ်ညၣ်ဒီးတၢ်အုးဒုန့ၣ် အီၣ်ဝဲဒၣ်အီၣ်ဝဲဒၣ်အဆၢကတီၢ်န့ၣ် ယဲန့ၣ်န့ၣ် တဲသကိးဝဲဒၣ်တၢ်အုးနၤဧၢ, ကဲတၢ်အုးဧၢနီၤ ပှၤကိးနၤလဲၣ်. မ့မ့ၢ်လၢပၢတၢ်ဆှၢတၢ်စိၤလၢညါဒီး ဝ့ၤဝီၤဖဲမုၢ်နုာ်တကဲအံၤန့ၣ် ပှၤကိးယၤလၢတၢ်အုးစီၤပၤဖးဂီၤဖးဂီၤ, နဲမ့ၢ်ဘၣ်ကိးနၤလဲၣ်ကစၢ်ဧၢ, ယၤန့ၣ်ဘၣ်ကိးလၢယဲ, ယဲတဲဝဲဒၣ်, ယဲဒုးတိၢ်နီၣ်ဘၣ်ညီက့မး, ကဲကစၢ်ယဲဧၢ, ဘၣ်တိစၢၤမၤစၢၤနၤလဲၣ်, ဘၣ်ဟးတီၢ်နၤဟးကွၢ်နၤဟးလၢကဆီခိၣ်ကိးမုၢ်နံၤကိးမုၢ်နံၤ, နတဒိးဒီးကသ့ၣ်နတဒိးတၢ်ဂၤယၤနီၤ, တလိၣ်တီၢ်ယၤဘၣ်နီၤ, အဃိန့ၣ်ဒီးတၢ်မၤအိၣ်ဘၣ်လဲၤထီၣ်ဒုးဝဲဒုၣ်ဒါတၢ်လီၢ်တတီၤ တၢ်ဂ့ၢ်ကီတအိၣ်ဘၣ်, တၢ်ဂ့ၢ်ကီတအိၣ်ဘၣ်. ကဲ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 , ဒုၣ်ဒါလၢကလဲၤထီၣ်ဝဲန့ၣ် အိၣ်ဖျဲၣ်တပၤလဲၣ်. အိၣ်လၢတၢ်ခၢၣ်သးန့ၣ်, မုၢ်ထီၣ်မုၢ်နုာ်ကလံၤစိးကလံၤထံးအခၢၣ်သး, အဝဲန့ၣ်နီၤ လဲၤမၤမ့ၢ်န့ၢ်န့ၣ်န့ၣ် ကွၢ်လၢနီၣ်ကဲအီၤ တၢ်သူတၢ်သၣ်တၢ်မနုၤကွၢ်လၢနီၣ်ဝံၣ်န့ၣ်, မ့မ့ၢ်ယၤဒုးတၢ်မိၣ်အီသးလၢထီထံထီသၣ်နၤဧၢ တၢ်ကိးဝဲလၢပယီၤကျိာ်လၢတၢ်ယံၤထီထံဧါန့ၣ်မ့ၢ်နီၤ, ဒီးအဲၣ်ဒိးအီၣ်ဒီးတကွံသၣ်ပှၢ်တၢ်အုးန့ၣ်, ပှၤဘၣ်ဒိးအီတၢ်ယံၤလီၤ တၢ်အုးတဒု. တဘျီန့ၣ် စီၤပၤဖးဒိၣ်န့ၣ် စီၤပၤဖးဒိၣ်လဲၣ်, ဝံသးစူၤ စီၤပၤယဲန့ၣ် သ့ဝဲသု, သ့ဝဲသု တၢ်သ့ၣ်တဖၣ်န့ၣ် တၢ်ဂ့ၢ်ကီအိၣ်နီတမံၤဘၣ်. အဃိန့ၣ်န့ၣ်နီၤ တၢ်အုးစီၤပၤန့ၣ်န့ၣ်နီၤ တၢ်ပာ်ပနီၣ်က့ၤအီၤလၢ စီၤပၤယဲအသုးကျိၤခိၣ်နၤဧၢ တဲဒၣ် သုးဖးဒိၣ်, ခီပညီန့ၣ် သုးခိၣ်ဖးဒိၣ်တဂၤအံၤလီၤ လၢကဘၣ်ဆှၢဝဲဒၣ်သုးဖိသံၣ်ဖိ. တဘျီညါန့ၣ်န့ၣ် ယဲန့ၣ်န့ၣ်နီၤ ကိးဖှိၣ်ရိဖှိၣ်လီၤသးဒီးအသုးမုၢ်သံၣ်ဘိနၤဧၢ သုးခိၣ်သုးနၢ်န့ၣ်, ခိၣ်နၢ်သုးမုၢ်သံၣ်ဘိပျဲၢ်သ့ၣ်ဧၢ, အဝဲတဘျီညါဒုး ပတၢ်မုၢ်လၢ်ပတၢ်မံမီၢ်ကလၢပှဲၤလီၤ. ဝဲဖးဂီၤစီၤပၤ တၢ်အုးစီၤပၤဝဲမ့ၢ်ဒုးစီၤပၤဘၣ်ဃးလၢ စီၤပၤဖးဒိၣ်မ့ၢ်န့ၢ်ဒုး ဘၣ်ဃးလၢ ကျိၣ်လၢစ့လၢဖိလၢမါတၢ်ထူးတၢ်တီၤတၢ်လီၢ်တၢ်ကျဲဒုးကွၢ်လၢသုဟံးမုာ်န့ၣ်, ပှၢ်တဘျီညါန့ၣ်နီၤ ပှၢ်သုးခိၣ်သုးနၢ်ဂၤဒုးနီၤ ပှၢ်နံၤကဝဲပျီကဒီးနၤဧၢ သူၣ်ဖှံသးညီနၤဧၢနီၤ, တဂၤဂၤလၢကအကိးအီၣ်ဝဲဒၣ်တၢ်အုးဖးဂီၤလီၤနီၤ. ဖဲန့ၣ်ဘျီတၢ်ဆၢကတီၢ်လဲၤပူၤကွံာ်တဆီတဆီဒီးတၢ်ဂၢၢ်ခါကတီၢ်ဟဲတုၤယဲ တဆီတဆီတဆီဒီးတၢ်ဆၢကတီၢ်ဘူးထီၣ်ဒီးဟဲက့ၤထီၣ်ဝဲတုၤထီၣ်လၢ စီၤပၤဖးဒိၣ်အခူဝ့ၢ်တဘူးတယံၤလံ. တဘျီန့ၣ်န့ၣ် ယဲန့ၣ်န့ၣ်နီၤ မၤထီၣ်ဝဲဒ်လဲၣ်န့ၣ် တဲန့ၢ်ဝဲအသုးဖိလၢဒိၣ်ကတၢၢ်တုၤလၢအဆံးကတၢၢ်တဂၤဒီးတဲဃုာ်ဝဲဒီးတၢ်အုးဖးဂီၤန့ၣ် အဝဲပကထီၣ်ဒုးကဒီး စီၤပၤဖးဒိၣ်တဝ့ၢ်န့ၣ်နီၤ စီၤပၤဖးဒိၣ်န့ၣ် တဘၣ်မၤသံတဂ့ၤ ဖီၣ်မူဒ်န့ၣ်သးနီၤ. ပှၤဝဲအံၤကဘၣ်ထံၣ်ဘၣ်ဘၣ်ဃးလၢ တၢ်တၢ်မၤအၢမၤသီဒ်အဖိ အဖိမုၣ်သ့ၣ်တဖၣ် ဒီးအဖိလံၤသ့ၣ်တဖၣ် အသုးမုၢ်သံၣ်ဘိသ့ၣ်တဖၣ်လၢ အမဲာ်ညါမ့ၢ်နီၤ ကဘၣ်ထံၣ်ဘၣ်ဝဲလၢသးမၤန့ၣ်မ့ၢ်နီၤ. ပှၤ သုးခိၣ်သုးနၢ်ဂၤဒုးသးခုတၢ်ဖးဖဲန့ၣ် လၢပိာ်ဝဲဒၣ်ယဲခံန့ၣ်န့ၣ် တဘျီညါန့ၣ်န့ၣ်နီၤ စီၤပၤဖးဒိၣ်န့ၣ်နီၤ ပှၢ်တၢ်လၢစီၤလိၣ်စီၤပၤအိၣ်ဒီးဟံးဒီးဟးဒီးတၢ်စိတၢ်ကမီၤအံၤလီၤဒီး မံမီၢ်တၢ်အံၤလီၤနၤဧၢနီၤ. မံမီၢ်ဝဲဒ်လဲၣ်န့ၣ်နီၤ လၢအတၢ်မံမီၢ်ပူၤန့ၣ် ပှ့ၢ်ထံၣ်ဝဲလၢတၢ်အုးနၤဧၢနီၤ. စီၤပၤဖးဒိၣ်ဒီးယၤဘၣ်လံ မ့မ့ၢ်တၢ်အုးဝဲဒုး မ့ၢ်ဂဲၤဆၢထၢၣ်က့ၤဒုး မတၤမးမၤတန့ၢ်ဘၣ် က့စ့ၣ်ဧါ က့စ့ၣ်ဧါ စီၤပၤမုၢ်ထီၣ်မုၢ်နုာ်အမၤတန့ၢ်နီတဂၤဘၣ် စီၤပၤဖးဒိၣ်နာ်က့မၤတန့ၢ်ဘၣ် ပှၤမၤန့ၢ်ဆၢန့ၣ် စီၤပၤဖးဒိၣ်လၢပျၢၤတဆၢလီၤမ့ၢ်နီၤ. တဘျီန့ၣ် စီၤပၤဖးဒိၣ်န့ၣ် မံဝဲဒ်လီၤန့ၣ်နီၤ ပှၢ်လၢတၢ်မံမီၢ်ပူၤန့ၣ်နီၤ လီဝါဒံးမး ပြဲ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 န့ၣ် တၢ်အုးဖးဒိၣ်ဟဲထီၣ်ဝဲဒၣ်ဒီးအသုးမုၢ်သံၣ်ဘိ တဲဒၣ်ကွၢ်လၢအသုးတဆၢန့ၣ် တမ့ၢ်တၢ်အုးဘၣ်နၤဧၢ, အသုးတဆၢန့ၣ်လီၤဂာ်လၢ စီၤပၤယဲအပှၤနၤဧၢနီၤ. စီၤပၤဖးဒိၣ်ပၢၢ်လၢတၢ်မံမီၢ်ပူၤနၤဧၢနီၤ, ပၢၢ်ထီၣ်ဝဲဃဲ ဃ့အီၣ်မးထံထုးတလုာ်မးတဂၤန့ၣ် ဖဲဖဲန့ၣ်ဘျီန့ၣ် သုးခိၣ်သုးနၢ်သ့ၣ်တဖၣ်န့ၣ်နီၤ ကးဒီးကးကိးဘီတၢ်နၤဧၢ, ဒီးတၢ်ဂ့ၢ်ဟဲကဲထီၣ်သးကလဲၤကလဲၤဒီးတဲပၠးဝဲ လၢတၢ်မံမီၢ်ပူၤတဆီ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 နၤဧၢ. ဖိလံၤသ့ၣ်ဧၢ, လၢမုၢ်ခံတၢ်နၤန့ၣ် ကိးဖှိၣ်လီၤဝဲဒၣ်သုးခိၣ်သုးနၢ်သ့ၣ် ဖိမါသ့ၣ်ဒီးသုးမုၢ်သံၣ်ဘိသ့ၣ်, မ့မ့ၢ်သးတၢ်မံမီၢ်ဝဲ မ့မ့ၢ်ပတၢ်မ့ၢ်တၢ်တီဒုး သးဘီမုၢ်ဒုးကကတၢၢ်လီၤ. ဝဲဒုးပှၤမၤစၢၤတိစၢၤသးတအိၣ်လၢၤဘၣ်. ဖဲဖဲန့ၣ်တဘျီန့ၣ် သုးခိၣ်သုးနၢ်အဂုၤအဂၤဒီး အဲၣ်ဒိးသ့ၣ်ညါက့ၤ မံမီၢ်တၢ်မနုၤမတၤဒီး ဝံဧိၤမီၢ်ဧိၤန့ၣ် ကဒွးန့ၢ်အီၤဒီးအိၣ်က့ၤ တဲပျးဝဲတၢ်မံမီၢ်န့ၣ် တမံမီၢ်တၢ်အါဘၣ်, မံမီၢ်ဝဲဒၣ်တၢ်အုးဖးဒိၣ်လၢညါကလၢအဖံအဖုအကၠိ ပှၤတဲတ့ၢ်န့ၢ်အီၤတဒုန့ၣ်နီၤ, ဂဲၤဆၢထၢၣ်က့ၤလၢတၢ်သွၣ်ခိၣ်အဖီလာ်နီၤ, ဂဲၤဆၢထၢၣ်က့ၤလၢတၢ်သွၣ်ခိၣ်အဖီလာ်ဒီး ကဟဲက့ၤဒုးအီၤမးနီၤ. တၢ်အုးဒုန့ၣ်ဒုး ဂဲၤဆၢထၢၣ်တန့ၢ်ညီညီဘၣ်ယဲ, ပှၤအိၣ်ဆိးတံၢ်အီၤလၢသွၣ်ခိၣ်ဖီလာ်ဒီးသ့ၣ်ကဒီးချၢၣ်ဒီဒူၣ်ဒီထၢယါန့ၣ်, အနတဲတသ့ဘၣ်နီၤ. တဘျီန့ၣ်န့ၣ်နီၤ, တဲမးတကတၢၢ်ဒံးဘၣ်လၢ အဝ့ၢ်ခိၣ်ဒူန့ၣ်န့ၣ် တဲဒၣ်နီၤ ပဝ့ၢ် တၢ်တဲလၢယဲအပှၤန့ၣ် ထီၣ်လံနၤဧၢနီၤ, တကးဒံးဘၣ်နၢ်ဟူဝဲဒၣ်တၢ်အုးဖးဒိၣ်အကလုၢ်နၤဧၢနီၤ. ပှၤတၢ်အုးဖးဒိၣ်အကလုၢ်န့ၣ် သီၣ်လီၤဆီမးနီၤ, ကိးဒ်တၢ်အုးထံထံဒီးပှၤကညီထံထံနၤဧၢ, ဟ့ၣ်ဒီးတၢ်ကလုၢ်လၢထီၣ်ထီၣ်ထီၣ်န့ၣ်. တဘျီန့ၣ် အဝဲသ့ၣ်နာ်က့န့ၣ် ဟံးလီၢ်ဟံးကျဲဟံးထီၣ်စုကဝဲၤ လၢကထီဒါဒုးတြီဆၢက့ၤတၢ်က့ၤလီၤ. တဘျီန့ၣ်န့ၣ် တၢ်အုးဖးဒိၣ်ဒီးပှၤ ပှၤကျီတနုာ် ပှၤမၤအီၤတန့ၢ်နီတမံၤ, ထီၣ်တဘျီန့ၣ်နီၤ ပှဲၤဖျဲၣ်ဒီးဖျဲၣ် ချ့ဒီးချ့ ဒီးစိဒီးကမီၤဆူၣ်ယဲနီၤ, ကျီတၢ်ထံၣ်ထံၣ်န့ၣ်လီၤ ဒ်သိးလီၤဖျးတၢ်လီၤဝါဒ်န့ၣ် ဘၣ်ဝဲဒၣ် အဝဲဒၣ်တီၤကပၤဒီးလီၤပှီၤတရဲလီၤပှီၤဒီးပှၤထီၣ်နုာ်ဝဲကွ့ၢ်ကွ့ၢ်န့ၣ်. တဘျီန့ၣ် သုးမုၢ်သံၣ်ဘိလၢ စီၤပၤဖးဒိၣ်န့ၣ်နီၤ လၢစ့ၢ်ကီးအမတၤသုးကျိၤလၢလီၤဆီအဟဲက့ၤနာ်က့န့ၣ်နီၤ, တြီဆၢဝဲဒၣ်စီၤပၤဖးဒိၣ်အဝ့ၢ်တန့ၢ်လၢၤဘၣ်နီၤ. ပဝ့ၢ်တဘျီန့ၣ် ထီၣ်အီၣ်ဝဲတၢ်လီၢ်နၤဧၢ တၢ်အုးဖးဒိၣ်န့ၣ် ဒီးစီၤပၤယဲအပှၤတဂီၢ်န့ၣ် ထီၣ်ဝဲတၢ်လီၢ်တၢ်ကျဲ ထီၣ်ဒီးကဆီထီၣ်ဒီးကသ့ၣ်တဘျီန့ၣ် ပတဲက့ၤလၢအဖုၣ်န့ၣ်နီၤ, စီၤပၤဖးဒိၣ်အဝ့ၢ်ခိၣ်ဒူလီၤပှီၤဝဲဒၣ်ဖဲန့ၣ်လီၤ. မ့မ့ၢ်လၢစီၤပၤဖးဒိၣ်ဒီးအဖိအလံၤတနီၤပျဲၢ်ဘီၣ်သုးခိၣ်သုးနၢ်လၢ အသူၣ်တီသးတီဖျဲးဒီးတနီၤနၤ ဂုၤလီၢ်ဂုၤကျဲ တၢ်တၢ်ခူသူၣ်အိၣ်က့ၤလီၤ. စီၤပၤဝ့ၢ်ဖီလာ်နာ်က့ တမ့ၢ်လၢနၢၤတၢ်ထီဘိဒီးတၢ်ခူသူၣ်တအိၣ်ဘၣ်တမ့ၢ်ဘၣ်. နုာ်ဝဲဒၣ်လၢတၢ်ခူသူၣ်အကျိၤအကျဲန့ၣ် စံၣ်ထီၣ်ဝဲဒၣ်လၢဝ့ၢ်လီၢ်ခံပှၢ်တကပၤဒီး စံၣ်ဝဲဒၣ်ဒီးအပှၤတဂီၢ်န့ၣ်ဒီး စံၣ်ဝဲတဘၣ်ဘၣ်. မ့ၢ်စံၣ်လၢကလံၤစိးဒီးဒုၣ်ဒါ, စံၣ်လၢကလံၤထံးဒီးဒုၣ်ဒါလီၤ. တဘျီညါအံၤတၢ်သ့ၣ်ညါပာ်ဝဲပှၤသးက့ၣ်အီၤပှၤတတီဒီးဘၣ်အိၣ်မးနီၤ. စံၣ်ထီၣ်လၢမုၢ်ထီၣ်တပၤဒီးဒုၣ်ဒါ, စံၣ်လီၤက့ၤဝဲဒၣ်လၢမုၢ်နုာ်လၢက့စ့ၣ်အအိၣ်တကပၤလီၤ. ဖဲန့ၣ်တဘျီန့ၣ် ဖျီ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  မ့မ့ၢ်လၢစီၤပၤယဲန့ၣ် ဃုဝဲဒၣ်စီၤပၤဖးဒိၣ်လံနၤဧၢ, ဖီၣ်န့ၢ်ဝဲဒၣ်စီၤပၤဖိအလံၤတစှၤဘၣ်. သးပ့ၤနီၣ်တဲနီၤ ဘၣ်ဃးလၢစီၤပၤဖးဒိၣ်န့ၣ် ဖဲစံၣ်ဆၢကတီၢ်န့ၣ် ကိးဝဲဒၣ်ဒီးအဖိမုၣ်တဂၤလီၤမးနီၤ, ကိးလၢသမံၤတဂၤန့ၣ် လဲၤလီၤဝဲဒၣ်လၢမုၢ်နုာ်တက့ၢ်န့ၣ်မးနီၤ. မ့မ့ၢ်လၢစီၤပၤယဲန့ၣ် ဃုဘၣ်ဘၣ်ဃးလၢ တၢ်ပိာ်မုၣ်သမံၤလၢကွၢ်ဂ့ၤန့ၣ် ဃုဝဲတဘၣ်ဘၣ်နီၤ. ဃုဝဲဒၣ်စီၤပၤဖးဒိၣ်တဘၣ်လၢၤဘၣ်. ဃုဝဲဒၣ်သုးမုၢ်သံၣ်ဘိလၢဖျဲးဖျဲးလၢနၢၤတ့ၢ်အီၤလၢအဖိသၣ်စၢၤန့ၣ် ဃုတဘၣ်ဘၣ်နၤဧၢ. ခီပညီဖိသၣ်ဂၤအိၣ်ဒီးတၢ်ဂဲၤလိာ်ကွဲဒီးပှၤသုးမုၢ်သံၣ်ဘိသုးခိၣ်သုးနၢ်လၢမၤဝဲတနၢၤဘၣ်အိၣ်မးယဲအံၤ. တဘျီန့ၣ်န့ၣ်နီၤ စီၤပၤယဲန့ၣ် ပှၤသးတဂ့ၤတၢ်ဘၣ်နၤဧၢ, စီၤပၤဖးဒိၣ်လဲၤကဒီးဖဲလဲၣ်အံၤ. တဘျီန့ၣ် ဃုဝဲတဘၣ်ဘၣ်နီၤ, ဃုထီၣ်ထီၣ်ဃုလီၤလီၤ ဃုဝဲတဘၣ်တပိၤလၢၤဘၣ်. နာ်က့ဒီးအဝဲသ့ၣ်န့ၣ်နီၤ ရၤလီၤက့ၤတၢ်ဂ့ၢ်တၢ်ကျိၤလံာ်လဲၢ်တၢ်ပနီၣ်သ့ၣ်တဖၣ်လၢ စီၤပၤယဲန့ၣ် မၤနၢၤက့ၤဝဲဒၣ်စီၤပၤဖးဒိၣ်ဒီး ကဲထီၣ်ဝဲဒၣ်စီၤပၤဖးဒိၣ်လၢ အဝဲဒၣ်တၢ်လီၢ်တၢ်ကျဲတၢ်ပၢတၢ်ပြးဝဲန့ၣ်လံနီၤ. တဘျီန့ၣ် ယဲန့ၣ်န့ၣ် တၢ်ပာ်ပနီၣ်က့ၤလၢ emperor ခီပညီစီၤပၤဖးဒိၣ် လၢပၢဝဲဒၣ်ဘီမုၢ်တဘျုးဘ့ၣ်မးနီၤ. မ့မ့ၢ်ပၢဘီမုၢ်တဘ့ၣ်လီၤန့ၣ် ပကိးလၢ king စီၤပၤယိလီၤမးနီၤ. အံၤကကဲထီၣ်လၢစီၤပၤဖးဒိၣ်လံနီၤ. တဘျီန့ၣ် အခီၣ်ထံးန့ၣ် အိၣ်ဒီးတၢ်အုးဖးဂီၤ တၢ်အုးဖးဂီၤနီၤ. ပၢဆှၢဝဲဒၣ်ဖဲန့ၣ် ပှၤဟ့ၣ်လီၤဝဲတၢ်ထူးတၢ်တီၤဒုးဘၣ်ဂီၢ်ယံၤလီၤ. တၢ်မီၢ်န့ၣ် လုၢ်လၢ်လၢအအၢဒီးအိၣ်ယံၤ လုၢ်လၢ်လၢအဂ့ၤဒီးအိၣ်ယံၤလီၤ. တၢ်နီၤ ထီၣ်လၢခိၣ်ထီၣ်လၢနၢ်လီၤ ဟံးစိဟံးကမီၤ တဘျီညါန့ၣ်န့ၣ်နီၤ ဘၣ်ဃးလၢစီၤပၤဖးဒိၣ် ပကိးလၢစီၤပၤဖးဒိၣ်ဖဲနီၢ်မံၤ နီၢ်မံၤဝဲလဲၣ် က့စ့ၣ်အစီၤပၤဖးဒိၣ်န့ၣ်မးနီၤ. ထိလီၤခိၣ်လၢက့စ့ၣ်တၢ်လီၢ်တၢ်ကျဲတဖၣ်လီၤန့ၣ် လူၤဃုလူၤစးဝဲဒၣ်က့စ့ၣ်လီၤ. လူၤဃုလူၤစးဒီးပှၤနဲၣ်အီၤတဘၣ်တပှဲၤယဲၢ်ဘၣ် ဒူဖိသဝီဖိအိၣ်တနီၤယဲၢ်လၢက့စ့ၣ်တၢ်ပၢန့ၣ် ဒီးအဝဲဒၣ်ပျၢ်လီၤအပှၤဒုး ပတဲတမးလၢ angle တဘျုးပာ်နီၤ လၢန့ၣ်တပာ် လၢအံၤတပာ် လၢန့ၣ်တပာ် န့ၣ်တပာ် ဃုဖဲက့ၤတၢ်ကစီၣ်န့ၣ်လၢပှၤတထံၣ်က့စ့ၣ်ဘၣ်. ဆိကမိၣ်ဒုးက့စ့ၣ်ဒုးလဲၤနီၢ်ကီၢ်လၢ တၢ်ဒူတၢ်ကိးဒီးတကါအကျါလၢ တၢ်အုးဖးဒိၣ် လၢထိးမံၤဖးဒိၣ်လၢနပာ်တဘၣ်ဘၣ်နီၤ. တၢ်သ့ၣ်တဖၣ်ဒုးတၢ်ဘၣ်ယိၣ်အိၣ် န့ၣ်ပှၤဝဲလဲၤကျီသ့ ပှၤဝဲဖးဒူတဂၤအံၤလီၤ. တၢ်မုၢ်လၢ်ဒီးအဂုၤအဂၤတအိၣ်လၢၤဘၣ် အိၣ်က့ၤက့စ့ၣ်လီၤ. နာ်က့တၢ်မုၢ်လၢ်မးတအိၣ်ဒိၣ်ဒိၣ်ဘၣ် က့စ့ၣ်အိၣ်န့ၣ်နီၤ. မ့ၢ်တဘၣ်က့စ့ၣ်န့ၣ် ဟဲက့ၤဒုးဝဲကန့ၢ် ယတၢ်အုးဖးဒိၣ်ဒုးတဲတဘၣ်ဘၣ်. နာ်က့န့ၣ် အဝဲသ့ၣ်ထိလီၤခိၣ်ဒီးလူၤဃုဝဲဒၣ်က့စ့ၣ်တဆီတဆီဖဲန့ၣ်လီၤ. Okay ဒီပုၢ်ဒီဝဲၢ်သ့ၣ်နီၤ, ဘၣ်ဃးလၢအကူးခံတကုာ်ဒုးမ့ၢ်ကဖုၣ်ပူၤကဲဧါနီၤ တဲတဘၣ်ဘၣ်နီၤ. အဃိန့ၣ် အကူးခံတကုာ်ဒီးအိၣ်တ့ၢ်က့လီၤမးနီၤ. ခီပညီန့ၣ် မ့ၢ်လၢကူးသၢသ့ၣ်ဒီး အကူးလၢကဟဲသ့ၣ်တဖၣ်န့ၣ် ကစးထီၣ်ရုၢ်လီၤမးနီၤ တၢ်တဲတယံၤ. နာ်က့ဒီးပကပာ်ပတုာ်ယိဖဲလီၤနီၤ, တမံၤတမံၤဒီး ပကထံၣ်လိာ်သးလၢ လီၢ်ခံတဘျီနီၤ, တၢ်ဘျုး.